ပှၤဒံခါဂီၤနံၤဟါလၢအဂ့ၤဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါတိလိာ်သးဒီးယၤကၠီဒါအံၤယၤဒီးလံနီၤ. တဂီၤညါဒီးဆိကမိၣ်ပကလဲၤထၢဂုာ်ပဒီပုၢ်ဝဲၢ်ကုာ်လၢတၢ်လူၢ်ဖးဒိၣ်နီၤ. အဝဲဒီးပဟဲလၢကျဲနီၤ ဒီပုၢ်ဝဲၢ်, ဒ့ဒ့, နဲဒ့တပူၤညါ, တၢ်မ့ၢ်ပဟဲဒၣ်ဒီးမုၢ်ဝါလံမးဒ့နီၤ, ပဟဲဒၣ်မုၢ်ဝါလံဘျီဒီး ဒ့ဒီးပဖီၣ်တချုးလၢၤဘၣ်ဒီပုၢ်ဝဲၢ်နီၤ, ပဟဲဒၣ်ဆိဝါဘၣ်နီၤလၢမးနီၤ. ခဲဒီးနကနၣ်ဝဲဒ့ကိးတီၢ်န့ၣ် ဒီပုၢ်ဝဲၢ်, မဲာ်ချံကပီၤပာ်ဝဲ, တၢ်မ့ၢ်မုၢ်ဝါလံ. အစးနီၤ. ပဟဲဖီၣ်ဒီးမုၢ်ဝါလံဘျီဒီး ပလ့ဒီးဖျါကယီကယီ ပန့ၢ်ဒုးအိၣ်ဘ့ၣ်ဆံဘျဲၣ်နီၤ, ဘျီဒီးပကလဲၤထၢကုာ်လီၤဒီပုၢ်ဝဲၢ်နီၤ, ပကမၤအါထီၣ်တၢ်ပှဲၤလီၤ ပကါခဲမုၢ်ဆါမးနီၤ. ကဲဒီပုၢ်ဝဲၢ် ပလဲၤဘၣ်တကိး, ခဲခါဒီးမုၢ်ဝါကယီကယီလံနီၤလၢမးနီၤ, မုၢ်ဝါထီၣ်ကယီကယီလံဒီပုၢ်ဝဲၢ်နီၤ, ဝါဖးဒိၣ်လံ. ကဲပလဲၤဘၣ်တကိးဒီပုၢ်ဝဲၢ် ပကလဲၤဒုးတဘိးဒံးဘၣ်နီၤ, ခဲခါဒီးပလဲၤဒၣ်မးဖးဖီကျဲဒံးဘၣ်. လဲၤပလဲၤဘၣ်တကိး, ဆိကမိၣ်မူခိၣ်စူၤမုၢ်နၤဒီး ကုာ်ကထီၣ်နီၤလၢမးနီၤ. ပဟဲဒၣ်ဘၣ်လၢပှၤတုၤဒဲးကျဲညါ, အဝဲလီၤဒီဒူၣ်ဒီပုၢ်ဝဲၢ်. လဲၤပလဲၤဘၣ်တကိးဟီဒီပုၢ်ဝဲၢ်, ဘၣ်သ့ၣ်သ့ၣ် ပကန့ၢ်အီၣ်ကုာ်တဘ့ၣ်ခံဘ့ၣ်ဧါတနံၤညါ, မ့ၢ်ဘၣ်သီမးလၢမးနီၤ. ကဲဒီပုၢ်ဝဲၢ်နီၤ, အဝဲဒၣ်ဒီးပဟဲတုၤဒီးတတီၤဒီးလံနီၤ, လူတၢ်လူခီၣ်ထံးနီၤ, တခီၣ်ထံးဒီးတခီၣ်ထံးဝဲဒံးဘၣ် ဘၣ်လဲၤဒီးဘၣ်လဲၤဖးယံၤဒံး, တၢ်လူၢ်ဖးဒိၣ်တဖျါဒံး. လၢပကလဲၤဒီးတၢ်လူၢ်ဖးဒိၣ်တဖျါဘၣ် တၢ်ဖျါကျါဒီး မ့ၢ်တၢ်လူၢ်ဖးဒိၣ်ဝဲဒံးဘၣ်ဒီပုၢ်ဝဲၢ်နီၤ, ဖျါကတၢၢ်ကတၢၢ် မုၢ်ကီၢ်ဒီးပဟဲဒၣ်ဒီးပဟဲန့ၢ်တဒ့ၣ်ဒီးဒီပုၢ်ဝဲၢ်နီၤ, တပူၤယဲၢ်ဒီး, ဖဲအမုၢ်ဝါဒိၣ်လံ ပဟဲဒၣ်တၢ် ပဟဲဒၣ်တၢ်ဒီးဖးယံာ်လံဖဲညါဒီး, ဘူးထီၣ်လၢဘူးထီၣ်လၢတၢ်လူၢ်ဖးဒိၣ်ခီၣ်ထံးကယီကယီန့ၣ်နီၤ, ပကလဲၤဟီၣ်ကျဲတနံၤညါလၢပတံၤဒဲး, ဘျီခဲမုၢ်ဆါဘၣ်သ့ၣ်ပဟဲက့ၤလီၤမ့ၢ်လၢပတံၤဒဲးနီၤ, ဘျီပကလဲၤဟီၣ်ကျဲဖဲန့ၣ်ဘျီ ပထီၣ်ပတံၤတၢ်လူၢ်ဘိန့ၣ် ဖးထီလီၤဒီပုၢ်ဝဲၢ်, ဝ့ၢ်မးပကလဲၤကဒါဒီးတၢ်လူၢ်ဖးဒိၣ်လီၤ, ကဲပလဲၤဘၣ်တကိးနီၤဒီပုၢ်ဝဲၢ်နီၤ, ဘၣ်လဲၤဒီးဘၣ်လဲၤဖးယံာ်က့ၤဒံးနီၤ, တနံၤညါဒ်ပဟဲဒီး ပတၢ်ဖိသၣ်ခံဒုဒီးလံဒီပုၢ်ဝဲၢ်နီၤ, ပစံၣ်လီၤဒီးစံၣ်လီၤလဲၣ်, စံၣ်လီၤဒီးစံၣ်လီၤလီၤ, ဒိၣ်မး တၢ်အဲၣ်အီၤဒိၣ်မး, ကဲဒီပုၢ်ဝဲၢ်နီၤ, မ့ၢ်ဒုး ပဟဲထီၣ်တုၤလၢပတံၤဒဲးလံနီၤလၢမးနီၤ, တုၤလၢပတံၤဒဲးဘျီဒီး အိၣ်ဘှံးအိၣ်သါဆိလီၤဒီး ပထီၣ်တၢ်လူၢ်လီၤ ဒီပုၢ်ဝဲၢ်, ထီၣ်ဘၣ်တကိး, မ့ၢ်ဒုးဆိကမိၣ်ဒုး ပအိၣ်ဖျဲၣ်ခံဖျဲၣ်လၢခံမးနီၤ, ခါဒုးဃုနၣ်ရံၣ်ဘျဲၣ်ဒံးလီၤနီၤ, ဃုနၣ်ရံၣ်ဘျဲၣ်စဲးဖိနီၤ, ဘျဲၣ်စဲးဖိ, တဆံဧါဆိကမိၣ်, မုၢ်ကီၢ်ပဟဲဒၣ်ယဲၢ်နၣ်ရံၣ်, ကတဲတၢ်ဒီးဒီပုၢ်ဝဲၢ် ယဲၢ်နၣ်ရံၣ်ဘျဲၣ်, ယဲၢ်ဃုနၣ်ရံၣ်ဘျဲၣ်ယံာ်မးကဲဒီပုၢ်ဝဲၢ်, အီထံအီနိ, အီထံအီနိလီၤဒီး ပကလဲၤထီၣ်လီၤနီၤ, တံၤလဲၤထီၣ်လံဒီး, တံၤလဲၤလ့ပာ်လၢမုၢ်နၤညါ, ဝဲလံတံၤဒီပုၢ်ဝဲၢ်, လဲၤလ့ပာ်ကုာ်လၢမုၢ်ဟါလီၤ, ဝဲန့ၣ်ဒီးဒူၣ်လံ အံၤနဟံးအီၣ်တၢ်သ့ၣ်အကျၢၤဘၣ်, အကစၢ်လဲၤထီၣ်ဒီးလၢတၢ်လူၢ်ခိၣ်ဒီးလံ, အဟဲထီၣ်မံယနီၤ, ဟဲထီၣ်မံတံၤ, ယတံၤဟဲထီၣ်မံတံၤ, ကဲ, တဲအါတသ့လၢၤဘၣ်နီၤ, တံၤန့ၣ်ကုာ်ဒီဒူၣ်လံဒီး, သးလၢ ကုာ်ကျါဟီ မၤညါန့ၣ်ဘၣ်တံၤလဲၤထဲဝဲလၢာ်လီၤ, ယမ့ၢ်ဟံးအီၣ်သ့ၣ်အကျၢၤဘၣ်, ကဲပလဲၤထီၣ်တိၤလီၤသးလၢတၢ်ဖီခိၣ်နီၤ, ကဲဒီပုၢ်ဝဲၢ်နီၤ ဖဲညါဒီး ကလးအီၣ်ကိးအိၣ်ဖဲလီၤနီၤ ဒီပုၢ်ဝဲၢ်နီၤ တၢ်မ့ၢ်လၢကလးအီၣ်ကိးတဘိန့ၣ် ဘၣ်လဲၤထီၣ်ကကန့ၣ် ထီၣ်မးထီၣ်ထီၣ်မးထီၣ်, ဘၣ်ဒီးအိၣ် 1 ကံလိ, ကံလိနီၤ ကမ နီၤ, တဖုကဘၣ် ကလးအီၣ်ကိးဖျဲၣ်, ထီၣ်ယိယိလီၤ, ထီၣ်ထီၣ်ဘၣ်ဒိၣ်နီၤ ဒီပုၢ်ဝဲၢ်, တခါဒီးပတံၤလဲၤထီၣ်ထၢၣ်ဒၣ်လံမး, ပဟဲဘၣ်တၢ်လီၢ်ခံလီၤ အံၤခါခါမး ပဟဲဒၣ်မး ဒီပုၢ်ဝဲၢ်ကွၢ်လီၤကွၢ်လံ, မုၢ်ဝါမးတဂ့ၤဒံးဘၣ်နီၤ, ဃုနၣ်ရံၣ်ဒီးဃုနၣ်ရံၣ်လံကမ ဃုနၣ်ရံၣ်ဘျဲၣ်စဲးလဲၣ်နီၤ, ဃုနၣ်ရံၣ်ဘျဲၣ်စဲးနီၤ, တၢ်လူၢ်တၢ်ကြီဖျါကယီယီလံ, တၢ်လူၢ်တၢ်ကြီဖျါကယီကယီလံ ဒီပုၢ်ဝဲၢ်, ပဟဲထီၣ်တၢ်လူၢ်လၢပကိးဝဲဒၣ်လၢ တၢ်လူၢ်လဲၣ်ကမ, ထံတၢ်သူ, ဒီးဆၢဖိကျိဘၢၣ်စၢၤနီၤ, ကဲဆၢဖိလူၢ်ဘၣ်ဒီး, ဆၢဖိလူၢ်, မ့မ့ၢ်လၢန့ၣ်တလူၢ်ဒီးထံတၢ်သူလူၢ်, မ့ၢ်လူၢ်ဘၣ်တလူၢ်ဒီးဘၣ်ကဲကဒီးလၢ တၢ်လူၢ်လဲၣ် ဟးဘျဲၣ်ထူလူၢ်ဧါ, လၢပလဲၤထီၣ်ဘၣ်တကိးဒီပုၢ်ဝဲၢ်နီၤ, ပတံၤဘုမဲာ်ထီၣ်ဖးထီလံဒီပုၢ်ဝဲၢ်ဖဲညါ, လၢမးနီၤ, မဲာ်အီၣ်ဂ့ၤမး, မဲာ်ထီၣ်ဂ့ၤမးနီၤ, ဘုဖိဂ့ၤမးဒီပုၢ်ဝဲၢ်, ဘုဖိဂ့ၤမး, တၢ်ကျီနီၣ်သးဖုယ့လီၤ ကမနီၤ, မ့ၢ်ဒီးနကွၢ်ယဲဘံတိညိဒီပုၢ်ဝဲၢ်, ဘံမးယတံၤ, အိၣ်လၢဃုာ်ခိၣ်န့ၣ် ထိၣ်ရ့ၣ်လီၤသးတုၤလၢထံကျါ ဝဲဒၣ်လီၤတၢ်ဘၣ်စၢၤန့ၣ် နမ့ၢ်တဲကုာ်လၢကုာ်, ကဲဒီပုၢ်ဝဲၢ်နီၤ ခါခါဒီးထီၣ်ကလးအီၣ်ကိးလံနီၤ, ပကလဲၤထီၣ်ဘၣ်တကိးဘျီဒီး ပကလဲၤထီၣ်ပှၤဟီဒီပုၢ်ဝဲၢ်, တနံၤညါမးပကမ့ၢ်အီၣ်, ပတံၤဂၤဟဲမံတ့ၢ်ဒီးလၢဒဲးဒီး ပတံၤဟဲမံတ့ၢ်ဘျီဒီး ပတံၤဟဲထဲဝဲလံ ကမ, အတၢ်ဂီၤညါ တထီၣ်ဒံးမး ကမ, မ့ၢ်ယါ, တထီၣ်လီၤဒံး, မ့ၢ်ပတံၤတလီၤဘျဲဘၣ် ကထီၣ်လီၤကဲဒီး လီၤကိးလံဒီပုၢ်ဝဲၢ်, ခဲမုၢ်ဆါဒုး ပထီၣ်တၢ်တဘိ ပကက့ၤလီၤကဒါလူၢ်န့ၢ်တဘိဒီပုၢ်ဝဲၢ်, လီၤပကဟဲက့ၤတဲတၢ်လၢပသံဒဲး, ပဟဲက့ၤလီၤကဒါလူၢ်လီၢ်လီၢ်ဒီး ပဟဲက့ၤလီၢ်ခံကဲလၢၤဘၣ်, အယံၤ, အထီ, တၢ်လူၢ်တဂၤန့ၣ် ဘၣ်ထီၣ်တဖျၢၣ် 1 ကံလိဘျဲၣ်, ဘၣ်က့ၤလီၤလၢန့ၣ်ဖျၢၣ်ကဘၣ်ဒီး 2 ကံလိ, ထီဒ်ခုမိၢ်, အထီ, ကဲလဲၤထီၣ်ဘၣ်တကိးဒီပုၢ်ဝဲၢ် တဲလၢပတိၢ်လီၤသးလၢပမဲာ်ထံကုာ်သ့ကဲနီၤ, ကဲ ကဲနီၤ ဒီပုၢ်ဝဲၢ် ခဲဒုးထံၣ်အီၣ်ကုာ်တိၢ်လံ ကုာ်ဘီဖိ, အိၣ်တတိၢ်လီၤ, သဒါဒီးဃုထၢကုာ်လူၢ်တၢ်လူၢ်လၢပပၢ်, ကုာ်ဘီဖိနီၤ ဒီပုၢ်ဝဲၢ်, ဟဲတၢတၢတိၢ်လံ ဂ့ၤမး, မ့ၢ်ကိးဒံးလီၤ, ကဲပလဲၤဃုဘၣ်တကိးနီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ, ခဲဒုးယလီၤမူကိးလၢတၢ်ကပၤလီၤဒီး တန့ၢ်ဒိးဘၣ်ဘၣ်နီၤ, န့ၢ်ကုာ်ဖျဲၣ်ခံဖျဲၣ်လံ န့ၢ်အါဒံးဘၣ်, ဖျဲၣ်ခံဖျဲၣ်ဒံးလီၤ ဒီပုၢ်ဝဲၢ် ကုာ်ဘီဖိဒီး, ကုာ်ဘီဖိ တကလးဘၣ်ယဲၢ်ဖျၢၣ်နီၤ, လၢကလးဒီးသၢဖျၢၣ်နီၤ, ကဲပကလဲၤထီၣ်ဃုဘၣ်တကိးဒီးလူၢ်ထးနီၤ ဒီပုၢ်ဝဲၢ်နီၤ, မူကိးလီၤလၢတၢ်ကပၤဟီ, ခဲဒုးပတံၤဟဲထၢလၢမုၢ်နၤတပျၢ်, ဟဲထီၣ်ဒီးမူဂီၤလံဒီး ပထီၣ်ဘၣ်တၢ်လီၢ်ခံလီၤ ပကဘၣ်ဟးက့ၤလၢတၢ်ကပၤလီၤ ဒီပုၢ်ဝဲၢ်, မ့ၢ်ထီၣ်လိၤပတန့ၢ်လၢၤဘၣ်ဘၣ်ဒီး, ကဲပလဲၤထီၣ်ဃုဘၣ်တကိးခါခါ ပအိၣ်လၢကလးအကိး, ဘၣ်ဃးတၢ်လူၢ်ခိၣ်နီတစဲးဒံးဘၣ် ဒီပုၢ်ဝဲၢ်, ထီၣ်ဒုးထီၣ်ဘၣ်ယံၤလံ, တၢ်တဖျၢၣ်ဒုးကိးကံလိကံလိဘျဲၣ်, ကဲဒီပုၢ်ဝဲၢ် ပလဲၤဃုဘၣ်တကိးဒီးလီၤ, ဆိကမိၣ်ဒုးပကန့ၢ်အါထီၣ်ဒံးနီၤ ဒီပုၢ်ဝဲၢ်ဧၢ, လ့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  ဒီပုၢ်ဝဲၢ်, ထံၣ်တဘ့ၣ်ခံဘ့ၣ်ခုမိၢ်လ့, ဝဲတနံၤညါမး ပကန့ၢ်ဟီၣ်ကုာ်ယါဒီးယၤတဘၣ်ဘၣ် ဒီပုၢ်ဝဲၢ်, ဒုးပဟဲလၢတၢ်လူၢ်ဖးဒိၣ်လီၤ, ထီၣ်ဘးလၢတၢ်လူၢ်ဖးဒိၣ်ဒံးဘၣ်အံၤ, တၢ်လူၢ်ဖျၢၣ်ဒုးပဟဲထီၣ်တဘိးလံဘၣ် ဒီပုၢ်ဝဲၢ်, တဘိးကီလံဘၣ် ဒီပုၢ်ဝဲၢ်, လ့လ့ ဒီပုၢ်ဝဲၢ်, ပဟဲဒၣ်ဘၣ်ပှၤလီၤလီၤ ဒီပုၢ်ဝဲၢ်, တၢ်မ့ၢ်ပဟဲဝဲတကလံၤယဲၢ်ဘၣ်, ကလးဒံးခုမိၢ်လ့, ကလးဘ့ၣ်ခံဘ့ၣ်, တကလးဘၣ်အိၣ်ဒံးကနၣ်လီၤ တၢ်ပဟဲဒၣ်မ့ၢ်တအါဂၤဘၣ်န့ၣ် ပမ့ၢ်လဲၤလၢန့ၣ်ကျိၤဘျီအိၣ်လ့ကျိၤန့ၣ်, ဘၣ်ဒီးတံၤန့ၣ် မုၢ်နၤန့ၣ် ကဘၣ်ဟဲထီၣ်လ့လ့န့ၣ်ဘၣ်, ပကဘၣ်ဟဲက့ၤလီၤ ဟဲထီၣ်ကဒါ, ဟဲက့ၤလီၤတၢ်ပာ်, ကဘၣ်ဟဲထီၣ်ဒီးလ့, လ့ဒီပုၢ်ဝဲၢ်နီၤ, ကလးလံနီၤဝဲ အဝံၤနီၤ, အဝံၤကုာ်လိၣ်နီၤ ခုမိၢ်နီၤ, လ့ဒီပုၢ်ဝဲၢ်ကလးလံနီၤ, လၢန့ၣ်ခံဘ့ၣ်ယံၤဒၣ်, အိၣ်တခါခံဘ့ၣ်တခါခံဘ့ၣ်လီၤ ဒ်သိးဒီပုၢ်ဝဲၢ်ဒီး, တၢ်အဲၣ်တီယၤန့ၣ်လီၤ, တိၢ်တီတီသးတီတီပီလီၤသးခံဂၤ, ဘျီဃီလီၤအံၤ, ကဲဒီပုၢ်ဝဲၢ်နီၤ, လၢခံဖျၢၣ်ယံၤ, မ့ၢ်ဧါ, တကလးဒံးဘၣ်ခုမိၢ်, ဝါ, ကနၣ်ဒီး နီၢ်ခုဘၣ်, လၢခံဖျၢၣ် ကလးလံ, ယဲဒၣ်တၢ်, ယဲဒၣ်တၢ်လူၢ်လူၢ် ယန့ၢ်န့ၢ်နၤကုာ်တတိၤလီၤနီၤ, တတိၤလံနီၤ ယဲယန့ၢ်ဒီး, ဖးအါထီၣ်ကယီကယီလံကဲဒီပုၢ်ဝဲၢ်, တနံၤညါဒံးဘၣ်ဒီးပန့ၢ်အီၣ်ကုာ်တအါဘၣ်နီၤ, အါဘၣ်ဟးဘၣ်ပှၤလီၤ, ဘၣ်ပှၤလီၤလဲၤလဲၤ, ဖဲန့ၣ်ဂီၤလံ, ခံဖျၢၣ်နီၤ ဒီပုၢ်ဝဲၢ်နီၤ, ဖးဒိၣ်, ဒီပုၢ်ဝဲၢ်လဲၣ် တမ့ၢ်ကုာ်တၢ်လူၢ်ဘၣ်နီၤ မ့မ့ၢ်အဝါကျါန့ၣ် အဒိၣ်စဲးနီၤ, မ့ၢ်ဧါ, တလါဒၣ်ဝဲ, တလါဒၣ်ဝဲ, ပဟဲဝဲဒၣ်လံ, ယဟဲမုၢ်ကိးနၢဘၣ်ပအံၣ်ဘျၢ, နီၢ်ကီၢ်ကၢ်လီၤ ယသံလီၤ အံၣ်နၢ, ယဆိကမိၣ်မး, အံၣ်နၢအံၣ်ဖုဒီး ကနးကနးလီၤမး, လွံၢ်တိၢ်ညါဒီး လွံၢ်တိၢ်ညါ, နတဲမၤတၢ်တံၢ်ယဲန့ၣ်, ယတံၢ်ဘၣ်ဒီး, တၢ်ယတံၢ်ကီဘၣ်အခံ, အံၣ်နၢဘၣ်ယၤဘျီဘျီလံဒီး ကနးလီၤဘၣ်ဂ့ၤမး, မ့ၢ်လိၣ်မ့ၢ်လိၣ်နီၤ ဒီပုၢ်ဝဲၢ်နီၤ, ဆါလီၤ, မ့ၢ်လိၣ်မ့ၢ်လိၣ်လီၤ ဒီပုၢ်ဝဲၢ်, ဂ့ၤလီၤဂာ်ကၠီဒါလီၤဝဲ, ဂ့ၤလီၤဂာ်ကၠီဒါ တၢ်ခံဂၤအဖိ, လၢန့ၣ်ပဲာ်ဖးလဲၢ်, ကလါလံ ကလါနၤသ့ၣ်ဂ့ၤဒံးလီၤဘီန့ၣ်, အဲၣ်ဒိးဝဲဟဲထီၣ်ဖဲမုၢ်ဆါလီၤ, လဲၤဃီလိာ်တၢ်ယီၢ်ဂ့ၢ်လီၤနီၤ, မ့ၢ်ထီၣ်တၢ်လူၢ်ခိၣ်ဘၣ်ဒီးပှၤလဲၤလံက့ၤ, မ့မ့ၢ်ဟဲတၢ်လီၢ်နဒၢးဘၣ်လီၤ ဟဲဒၣ်သီသီလဲၣ် ယထံၣ်အခီၣ်ယီၢ်လီၤ, ထံၣ်အခီၣ်ယီၢ်လီၤဒီး အံၤနအံၤထံၣ်က့ၤက့ၤ, ဘၣ်ထံၣ်ဘၣ်ယၤ, နဃုကွၢ်လီၤမုၢ်ဘၣ်, ယလဲၤကုာ်နဘူးကဲး ယဆိကမိၣ်ယဲမး, နလီၤဃာ်ပအံၤ, ယလဲၤဘူးထီၣ်ကဲးနအါယဲန့ၣ်လီၤတံၢ်, ဒီးနၢလၢၤဘၣ်, ကဘီဖိဒီးဒီပုၢ်ဝဲၢ်နီၤဂ့ၤမး, ယဘိန့ၢ်ဘၣ်လဲၣ်, ဆိကမိၣ်မ့ၢ်တံၢ်အံၤမ့ၢ်ဧါ ယနၢၤတံၢ်အံၤဒီး, ကဲဒီပုၢ်ဝဲၢ် ပကလဲၤဘၣ်တကိးမ့ၢ်လီၤနီၤ လိမ့ၢ်နီၤ, ပကွၢ်ဝဲပကမ့ၢ်အါထီၣ်ဒံးဧါဒီပုၢ်ဝဲၢ် တၢ်ယီယီဒီးနီၤ, တၢ်ကပၤလဲၤလဲၤလီၤဒီပုၢ်ဝဲၢ်ဝဲ, ယမ့ၢ်လီၤရံးလၢဘၣ်က့ၤထီၣ် ကစၢ်ကပၤတဘိးဘၣ်နီၤ, ကုကလါဒ်တအိၣ်လၢၤဘၣ် ဒီပုၢ်ဝဲၢ် န့ၣ်ကုကလါဒ်ခံဖျၢၣ်လံနီၤ တဂီၤညါဒီဂီၢ်ကျၢၤလံန့ၣ် အကဝဲၢ်လံနီၤကဘၣ် ကုဘီဖိဒီးပန့ၢ်အါထီၣ်ကဲးကဲးလံနီၤ တနံၤညါပန့ၢ်ကွၢ်က့ၤနီတဘိယဲၢ် ဃုဘၢဘၢန့ၣ်က ဆိကမိၣ်ကန့ၣ်ယါနီၤ ဘၣ်ဃုဘၢဘၢလဲၣ် ကဲ ပမ့ၢ်ထံၣ်ကုဒီးမး တိလီၤဒီးပသးနီၤ ဒီပုၢ်ဝဲၢ်နီၤ. တၢ်လိၣ်မ့ၢ်တလဲၤဘၣ် ဒီပုၢ်ဝဲၢ် ပထံၣ်ဒီးခံပဲဒီးလံနီၤ ကလၢ်လံနီၤ ကုဘီဖိ အ အကဲမူတလဲၤဘၣ်န့ၣ် ပညီတထံၣ်အီၤဘၣ်ယဲၢ်ဘၣ်နီၤ ဃုဘၣ် လဲၤယၤ ကုဘီဖိနီၤ ဒီပုၢ်ဝဲၢ်နီၤ ကုဘီဖိနီၤ ကလၢ်လံနီၤ မ့ၢ်တကလၢ်ဘၣ် ပထံၣ်အီၤယဲၢ်ဘၣ် ဘၣ်ဒီးတၢ်ဆဲး ခံပဲ တဒိၣ်အါဘၣ်နီၤ လဲၤပလဲၤဃီၤဃုဘၣ်တကိးဒီးလူၢ်ဘၣ်ဒီး ဒီပုၢ်ဝဲၢ် ဆိကမိၣ်ကထီၣ်တၢ်လူၢ်ခိၣ်စဲး တၢ်လိၣ်တၢ်ခဲဒိၣ်နီၤ တၢ်ခဲဒိၣ်ကလဲၣ် ကဲ ယထံၣ်မး တၢ်လူၢ်တဖျၢၣ် ယထံၣ်မးကုတဖျၢၣ်လၢ် တၢ် ယကွၢ်ကၠိတၢ်ယံၤ ယကွၢ်တဖျၢၣ် အီၣ်တဖျၢၣ်အီၣ်ဘျဲၣ်နီၤ ဃုဘၣ် တၢ်ပဃုတဘၣ်ယဲၢ် ဟးဃုလဲၤဒီးပဃုတဘၣ်ဘၣ် ဒီပုၢ်ဝဲၢ် အိ ယထံၣ်တတိၢ်လံနီၤ ဃုဘၣ် နတဲလၢနဟံၣ်အီၤတဖျၢၣ်န့ၣ် တၢ်နတဲနဟံၣ်အီၤပှၤတဖျၢၣ် ကဘိၣ်ထီၣ်ဒ်လဲၣ်နီၤ ဃုဘၣ် ကဲ ဒီပုၢ်ဝဲၢ် ထံၣ်ဒီးဖျၢၣ်လီၤလံနီၤ မ့ၢ်ဘၣ်ဟီၣ်မး ကုဘီဘီန့ၣ် အမ့ၢ်မ့ၢ်ယါနီၤ ဃုဘၣ် အိၣ်ဒီးအခီၣ်မဆူၣ် တၢ်မ့ၢ်တၢ်အကဲအဘိဖုဖုဒ်လဲၣ် အိၣ်လၢန့ၣ်ဖျၢၣ်က့ၤ အိၣ်န့ၣ်န့ၣ် ယမဲာ်ချံဂ့ၤဒၣ်လံ နတဲနဟံၣ်ယၤတဖျၢၣ်လီၤန့ၣ် ကုဘီဖိ ဟဲဒၣ်ဘၣ်ဝဲလီၤဘၣ်နီၤ ဃုဘၣ် တၢ်ယဲထီၣ်လိာ်ဝဲပၢ်န့ၣ် ယဟးဃုကွၢ် ဟးဃုကွၢ်မဲာ်လိၣ်လံၤလၢနတထံၣ် လၢန့ၣ်နီၤ ဃုဘၣ် အိၣ်ဝဲဖျၢၣ်ခံဖျၢၣ်ယဲၢ်ဒီးနီၤ ခါမးတဖးဖီတၢ်လိၣ်ဒံးဒီး တၢ်လိၣ်တလိၣ်မး ဟဲထီၣ်မးတဖးဖီဒံးဘၣ် ဒီပုၢ်ဝဲၢ် ဟဲထီၣ်တၢ်န့ၢ်နၣ်ရံၣ်ဟီလီၤ ထီၣ်တၢ်လိၣ်ကဲလီၤဘှံး တၢ်မ့ၢ်အမုာ် ဒီပုၢ်ဝဲၢ်နီၤ အမုာ် လီၤဘှံးန့ၣ်ကဲနဟးပှၢ်ပူၤယါမုာ်မးလိၣ်မးနီၤ ကဲ ဒီပုၢ်ဝဲၢ်နီၤ ကုဘီဖိဂ့ၤမးနီၤ လိၣ်မးနီၤ ပလဲၤဃုဘၣ်တကိးဒီးလိၣ်ဘၣ်ဒီး ဒီပုၢ်ဝဲၢ် ဆိကမိၣ်ဒီးပကန့ၢ်ဒံး ကထိၣ်ဖှံးဝဲ ကထိၣ်ဖှံးအကုမဒုဒီး ကွၢ်ဃု တၢ်လိၣ်တၢ်လိၣ်ခံဘ့ၣ် ကုမး အဝဲအၢန့ၣ် ဃုအီၣ်ဘၣ်တကိးကုနီၤ ဒီပုၢ်ဝဲၢ် ဃုအီၣ်ကုမုာ်တပှၢ် ဟးပှၢ်ပူၤယဲနီၤ ဃုဘၣ် မုာ်မး မ့ၢ်ဟဲဘၣ်တကိးမ့ၢ်အဂၤဒံးဘၣ်ဒီးကမုာ်ဒီးကတဲာ် ဒီပုၢ်ဝဲၢ်နီၤ တခါဒုးဘၣ်ဒီးကုဘီဖိဒီး တယံာ်ဘၣ်ဒ်ကကဝဲၢ်က့လီၤနီၤ ဝဲလဲၣ်နီၤ ဃုဘၣ် အဝဲဘူးထီၣ်လၢကကဝဲၢ် ဖဲမုၢ်နၤ မူခိၣ်စူၤဖးဒိၣ်ဒၣ် ဒီပုၢ်ဝဲၢ် မုၢ်ဆါခါကဲတၢ်ကိၢ်တအိၣ်ဘျီ မုၢ်ဟါလီၤအစူၤနီၤ မူခိၣ်စူၤဖးဒိၣ်ပဟဲထီၣ်တၢ်န့ၣ် 5 နၣ်ရံၣ် 4 နၣ်ရံၣ်ဘျဲၣ်နီၤ 4 နၣ်ရံၣ်ဘျဲၣ် ပဟဲထီၣ်တုၤဖဲပဖီၣ်ဒ့လိာ်န့ၣ်ဘၣ်ဒီး 5 နၣ်ရံၣ်လၢလိမး 5 နၣ်ရံၣ်ဘျဲၣ်နီၤ ပဟဲဒၣ်ဖဲဖီၣ်ဒ့လိာ် 5 နၣ်ရံၣ်ဘျဲၣ်ဒီပုၢ်ဝဲၢ် ဒ်လဲၣ်လဲၣ်ပဟဲထီၣ်မ့ၢ်ဂီၤဒီး ဒီပုၢ်ဝဲၢ် တန့ၢ်ဒိးဟ့ၣ်ဘၣ်ဒီပုၢ်ဝဲၢ်ဖီၣ်လိာ်န့ၣ် မဲာ်ချံကပီၤပာ်နီၤ အိၣ်ဝဲဟ့ၣ်န့ၣ် ကဲပတဲကလံၣ်တၢ်န့ၣ် မ့ၢ်န့ၢ်ဒိးဘၣ်ဒီပုၢ်ဝဲၢ်န့ၣ်နီၤ ဝဲန့ၣ် တအံၣ်ဘၣ်တပဲ ယမၤမးတသ့ၣ်ညါဘၣ် ဒ့ထီၣ်ကလီလဲၤလဲၤလီၤ မ့ၢ်ဒ့ဒိၣ်ဒ့ထီၣ်ယဲ ကဲဒီပုၢ်ဝဲၢ် ပဟးဃုဘၣ်တကိးဒီး ပထီၣ်တၢ်လူၢ်ခိၣ်ဖဲညါ ဝဲခါခါဒီး ဒိးဟ့ၣ်ကွၢ်ဒီပုၢ်ဝဲၢ်တဖျါနီတပူၤဘၣ် တၢ်ကသွံလီၤခံးကွံာ်နီၤ တၢ်ကသွံခံး ကဲဒ်သိးဖဲမုၢ်ဟါမူခိၣ်စူၤဒိၣ်န့ၣ်နီၤ မူခိၣ်စူၤဒိၣ်န့ၣ် ခဲအံၤ 6 နၣ်ရံၣ်ဘျဲၣ်ဒံးက့လဲၣ် ကဲဒီပုၢ်ဝဲၢ် ပန့ၢ်ဒီးကုဘီဖိပဲာ်ဒီးလံနီၤ အဝဲဒီးအကလၢ်လံနီၤ လိမးနီၤ အလၢ်န့ၣ်သ့ဝံၤခုမနီၤ ဘျီပကလဲၤန့ၣ်ပဲာ်ဒီးကုတၢ်လူၢ်နီၤ ဒီပုၢ်ဝဲၢ်ဖးဒိၣ်နီၤ အလၢ်လံ အလၢ်လံခုမနီၤ တအံၣ်ဂီၢ်ဘၣ်နီၤ ခုဘၣ် အံၣ်ဘၣ်နီၤ ပဲာ်န့ၣ် ဝဲတိၤလီၤဖျါ ဖျါဝဲ တၢ်တၢ်ဖးလဲၢ်ဘၢဘၢန့ၣ်ဒီး မ့ၢ် မ့ၢ်ယ မ့ၢ်ဝဲ လူလၢ်တပဲာ်န့ၣ်ဒုး ဖးလဲၢ်တံၢ်နၤ မ့ၢ်မ့ၢ်ဘၣ်ဘၣ်လဲၣ် နကွၢ်ဒံးတပဲာ်ကွၢ်သ့ဘၣ် ယံာ်တလဲၣ် ဝါ မ့ၢ်ဘၣ်အကမူၣ်လိၣ်ဒုးနီၤ ဂ့ၤမးဝဲ ဂံၢ်တိၤဆၢဘဲနဃံနဃိးဒီပုၢ်ဝဲၢ်နီၤဝဲ အီၣ်ဘၣ်တကိးနီၤ ဒီပုၢ်ဝဲၢ် တနံၤညါ ပအီၣ်ဘၣ်တကုာ်တၢ်လူၢ်ဒီးလံ ပဟဲဂုာ်ဒီးပဒီပုၢ်ဝဲၢ်လၢတၢ်လူၢ်ဖးဒိၣ် ပဟဲလၢကျဲပန့ၢ်ဖဲဒီးဒ့ အီၣ်ဘ့ၣ်ခံဘျဲၣ်ယံၤဘၣ်နီၤ ဆိကမိၣ်ဒုး ပဟဲလီၤန့ၣ် ဒ့ဒ့ကိးသီကလါဒီးဝဲနီၤ ဒ့စၢ်ဘၣ်ဝဲ ကၠီဒၣ်စံၣ်ဖီၣ်ဒ့တဂၤလီၤ လ့တစံၣ်နီၤဘ့ၣ်ဒီး လိၣ်မိၢ်ဘၣ်ယၤန့ၣ် နဖီၣ်ကယၤန့ၣ်ဘၣ်ဒ့လီၤ န့ၢ်နီၤဘ့ၣ်ဘၣ် ယထံၣ်အစံၣ် ယတထံၣ်အမိၢ်ပှၢ်ဘၣ် စံၣ်နီၢ်ဟူးဒီးဝဲ ပှၤတကျါန့ၣ် ပှၤစါတဲဒီး အစါမး တ မ့ၢ် မ့ၢ် ဃုအီၣ်ဘၣ်တကိးကုၢ်ဒီပုၢ်ဒီဝဲၢ် ဃုအီၣ်ကုၢ်မုာ်မး, မ့မ့ၢ်အကဲကုၢ်တလးအီၣ်ဒံၣ်ဒုးတထံၣ်အီၣ်လၢၤဘၣ်နီၢ်ဃုဘၣ်, ကုၢ်ကထံၣ်အီၣ်နီတအိၣ်ဒီး, ကွၢ်ပာ်လီၢ်ဘီဝဲဒၣ်လဲၤလဲၤထံၣ်ကမိၣ်, နီၢ်မဟါလီၤနီၢ်, ဟဲဘီမုၢ်နၤညါ, တံၤ တံၤဝဲဟဲဘီလၢမုၢ်နၤ, လ့လ့လ့ဒီပုၢ်ဝဲၢ်, ကုၢ်ဘီဖိဂ့ၤမး, ကုၢ်ဘီဖိကျါ ကုၢ်ဘီမိၢ်မုၢ်ကုၢ်မိၢ်, ဝါ, အိၣ်ဒီပုၢ်ဝဲၢ်ဧၢ, လူၤခိၣ်လာ်အံၤနီၢ်, ဒီးဒူ ကုၢ်မိၢ်, အံၤ ဘၣ်ဆိၣ်ဂ့ၤမးနီၢ်ကုၢ်ဘၣ်ဧၢ, လၢဟီၣ်ခိၣ်လာ်အီၤနီၢ်, ဘီထီၣ်လီၤဘၣ် ဒီး, ဂ့ၤဂ့ၤ မ့ၢ်နမၤကန့ၢ်ဘၣ်ဒီးပတအီၣ်ဘၣ်ဘၣ်, ပတံၤထၢဝဲလၢဒီးလီၤဒီပုၢ်ဝဲၢ်, အဝဲဟဲဒီး, မ့မ့ၢ်မုၢ်နၤဒီးအဖျိးအီၤဒံးဘၣ်, အဖျိးအီၤဒံးဘၣ် အိၣ်လၢဟီၣ်ခိၣ်လာ်ဒံး, ထံဆးနီၢ်, တဘျုးဖျၢၣ်ညါနီၢ်ဒီပုၢ်ဝဲၢ်ဝဲ, ထံဆးထံဆး တၢ်မ့ၢ်ဘၣ်က့ၤသ့ဃၢၤကီးကဲး, လၢတၢ်က့ၤလၢသ့ဃၢၤအီၤဒီး နမ့ၢ်တၢ်ဂ့ၢ်ကီဘၣ်, ဟဲထီၣ်တၢ်လိၣ်ဒီးတၢ်ဂ့ၢ်ကီဒိတကဲးဒံး, တၢ်မ့ၢ်တၢ်မုာ်, မုာ်တပှၢ်လီၤဒီပုၢ်ဝဲၢ်, နထီၣ်တၢ်လိၣ်န့ၣ် န့ၢ်တၢ်ဂံၢ်တၢ်ဘါအါမး, နကသးန့ၢ်ဒီးအဝဲဒၣ်, ကလဲၣ်, ပကိးဝဲဒၣ်ဃု, ကလံၤသီၣ်ဂီၤလၢအဂ့ၤလီၤမး, အကဲဒ်သိးနထီၣ်တၢ်လိၣ်တၢ်ကတိၤလဲၣ်, မ့ၢ်လၢနဟးလၢ, တၢ်နအုၣ်ကကျါဒီး, လၢဒ်သိး, လၢဝ့ၢ်ပူၤလၢဘၣ်လိၣ်လိၣ်ဒီး နကသးဘၣ်ဒီး, အိၣ်တထံနအုၣ်မးနီၤ, အဆိကမိၣ်သးလၢဟီၣ်ခိၣ်လာ်အီၤဒီးအခွဲးဒီး, နဆိကမိၣ်အကဲကုၢ်တလးအီၣ်ဒံၣ် ဟီ, ဝဲတၢ်လိၣ်ဝဲထီၣ်အါနီၤ ခုမိၢ်နီၤ, ဘျုးတိၢ်ညါနီၤ, တၢ်လူၢ်ခိၣ်လၢဒီးဝဲမ့ၢ်ဟဲထီၣ်ကျဲမုၢ်ကိးဘၣ်ဒီးပကန့ၢ်တပူၤဝဲနီၤ, ဟဲဒၣ်ဟီဒီးဟဲလၢတၢ်ခီၣ်ထံးဒီးဝဲ တၢ်ခီၣ်ထံးသ့ၣ်ပန့ၣ်, သ့ၣ်ဆိကမိၣ်လၢအိၣ်တၢ်လူၢ်ခိၣ်ဘၣ်သ့ၣ်အိၣ်တၢ်ခီၣ်ထံး, ပဆိကမိၣ်တၢ်ခီၣ်ထံးအိၣ်တၢ်လူၢ်ခိၣ်သ့, လီၤဒီးပက, ခါခါဒီးတၢ်လူၢ်ဖျၢၣ်ဒီး ပဟဲထီၣ်တုၤလၢအဖီခိၣ် ခါလီၤမး, ဖဲမုၢ်ကိးဒီးပတဟဲထီၣ်တုၤဘၣ်အဖီခိၣ် ခါဒီးပကဟဲဒၣ်ဘူးကတုၤလၢတၢ်လူၢ်ကတၢၢ်လံနီၤ ဒီပုၢ်ဝဲၢ်, လီၤပကလဲၤကဒီးလူၢ်တၢ်လူၢ်ဖးဒိၣ်ကပၤ, လ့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  ဝဲကုၢ်လဲၤမီၤန့ၣ်ထွံၣ် ထွံၣ်, ဝါ, ကုၢ်တၢ်လူၢ်နီၤ, ကုၢ်တၢ်လူၢ်ဖျၢၣ်ဒီးလိၣ်နါကဲးကဲးလံဒီပုၢ်ဝဲၢ်, ဟးဂီၤလံဟီနီၤ ဟးဂီၤဒံးဘၣ် ခီၣ်ဖုတူၢ်လံဒီးကုၢ်တၢ်လူၢ်, အကဲဟဲထီၣ်ဝဲ, ခါခါဘူးကဝဲၢ်ဟါလံညါ, နဲန့ၣ်န့ၣ် ကုၢ်ဘီဖိကုၢ်မီၤ, ဝါ, ကလါလံဒီးနီၤ, ကလါဝဲနီၤ, ကလါဝဲ, ကလါန့ၣ်အဝံၤန့ၣ်အဝံၤ နဘၣ်သ့ဃၢၤကီးစဲးမး, ဘၣ်သ့ဃၢၤကီးစဲးဒီပုၢ်ဝဲၢ်, ဒီပုၢ်ဝဲၢ်ကဟဲတဲဘၣ်သ့တၢ်ကူတၢ်လၢကုၢ်တၢ်လူၢ်အကလါန့ၣ် ဘၣ်သ့ဃၢၤကီးနဘၣ်မၤကလဲၣ်န့ၣ်, အဝဲဒၣ်မၤန့ၣ်တၢ်ထူးလီၤခီ, ထူးအဝဲညီလီၤ, နီၢ်ကီၢ်လီၤ, တဲလံဘၣ်ဒီးခုမိၢ်နီၤ မ့မ့ၢ်လၢနဟးပှၢ်ပူၤဒီး, တၢ်ထူးလီၤခီအိၣ်ဘၣ်မး, တၢ်ထူးလီၤခီမ့ၢ်တအိၣ်ဘၣ်ဟီဒီးနမၤလၢ, သ့ၣ်ဒီးဝါလါသ့ၣ်ကဲး, နသ့ၣ်ဂၤလၢစုယိယိန့ၣ် အကၠီတညီဘၣ်ဒီပုၢ်ဝဲၢ်နီၤ, အလါလီၤတဲာ်လၢၤဝဲနီၤ, အလါလီၤတဲာ်လၢၤ, အလါလီၤတဲာ်လၢၤ သ့ၣ်ဃၢၤလၢတၢ်အဲၣ်တၢ်ကွံဒီး, ကဲဒီပုၢ်ဝဲၢ်ပလဲၤဘၣ်တကိးဒီး ဆိကမိၣ်ဒ်ပကန့ၢ်ဒံးနီတမံၤနီၤ, အနီၢ်ကုၢ်ကျါဒ်ထီၣ်မး, ထီၣ်ယီၤယီၤလီၤ, မ့ၢ်လဲၤဂ့ၤမးဒၣ်, မ့ၢ်ဖျဲၣ်ယီၤလီၤ ကုၢ်ကျါဒ် နညါဒ်န့ၣ်ကုၢ်ကျါဒ်သၢဖျၢၣ်လံ, ဝါ မ့ၢ်ထံၣ်ကုၢ်ဘီဖိယဲန့ၣ်, ပဲၣ်ခံပဲၣ်ဒီး ဘၣ်ဒီးအီၣ်သ့လံဒီးနီၤဘၣ်, ညါဖျၢၣ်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 ကွၢ်ဂ့ၤမးဒီး, ကဲဒီပုၢ်ဝဲၢ်ပလဲၤဘၣ်တကိးဒီး တခါဒီးဘူးကတၢၢ်န့ၣ်မး တၢ်လူၢ်ဖျဲၣ်, ကိးထီၣ်က့ၤတခုးဖိလီၤကတၢၢ်လီၤ ဘျီဒီးပကလဲၤကိးက့ၤလူၢ်အကဲ, တၢ်လူၢ်ဖးဒိၣ်ကပၤလီၤ, ပျၢ်ဖိလီၤမး, ဘၣ်လဲၤတၢ်ဘၢၣ်ရၢတကုာ်ဘျီဒီး ကလဲၤလၢတၢ်လူၢ်ဖးဒိၣ်နီၤ ခုမိၢ်နီၤ. အတူၢ်လဲၤလဲၤနီၤ တၢ်လီၢ်န့ၣ်နီၤ, ဝါပာ်နီၤ ခုမိၢ်နီၤ, လဲၤလဲၤလဲၤ ဒီပုၢ်ဝဲၢ်လဲၤ, အိၣ်ဒ့, ဘ့ၣ်ခံဘ့ၣ်မး ခုမိၢ်, မၤ, သံဒီပုၢ်ဝဲၢ်, တၢ်လီၢ်အံၤဒုး, ဒၣ်ဂ့ၤမးဒီး, ဒၣ်ဂ့ၤသံဒီပုၢ်ဝဲၢ်, လၢအဂီၤကျါနီၤ ခုမိၢ်နီၤ, လၢကုၢ်ဘီဂီၤဘီဂီၤကျါ ဒီပုၢ်ဝဲၢ် ဝံၣ်ကတၢၢ်လီၤအံၤ, အဝံၣ်ဒ်သိးသိးလဲၣ်, အဝံၣ်န့ၣ် အဝံၣ်ဒ်သိးသိးလီၤ မၤဒိၣ်တၢ်ဂ့ၤစဲးမးနီၤ, ဒိၣ်တၢ်ဂ့ၤ, တၢ်ဂ့ၤလီၤဂာ်ကၠီဒါန့ၣ်လီၤ, မ့ၢ်လံ, မ့မ့ၢ်လၢကလါလၢလီၤခါနၤနီၤ, လီၤဒ်ကဲဒီပုၢ်ဝဲၢ်နီၤ ပန့ၢ်ဘျုးဖျၢၣ်ထီၣ်လံတဂီၤညါနီၤ ခုမိၢ်နီၤ, ကဲဒီပုၢ်ဝဲၢ်နီၤ ပထံၣ်ဒီးလံနီၤ အဝဲကလါလံနီၤ ခုမိၢ်နီၤ, တၢ်ခါအံၤဒုး, ကလါလံအီၣ်သ့ဒံးဒီပုၢ်ဝဲၢ်, မ့ၢ်လၢတဘ့ၣ်ဒုးအီၣ်သ့ဒံးဟဲလီၤ, ဆိကမိၣ်အီၣ်သ့လၢၤဘၣ်ဟီဒီး အဟဲထီၣ်တၢ်ကွဲးန့ၣ် ကွဲးဝဲလၢအဘူးဘူးတၢ်အိၣ်ကဲဒီး, ဘံၣ်တၢ်ပျး သၢဘ့ၣ်နီၤ ဒီပုၢ်ဝဲၢ်နီၤ, လိၣ်လၢန့ၣ် ဖျါလိၣ်န့ၣ် ကုၢ်တၢ်လိၣ်ဘၣ်ဒီးဒီပုၢ်ဝဲၢ်, တမ့ၢ်ကုၢ်ဘီဖိဘၣ်နီၤ ခုမိၢ်နီၤ, ပကလဲၤလီၤထဲးဒ်နီၤ, ခုမိၢ်ဒုးတၢ်ကျးဒ်အအိၣ်မး, အိၣ်ဝဲ တၢ်ဝဲက့ပှၤညီဟဲထၢတၢ်ဝဲက့နီၤ, ပကလဲၤဒၣ်လၢဘၣ်ဒီးဝဲနီၤ, တၢ်မ့ၢ်အိၣ်ဘၣ်အီၣ်တနီၤဘၣ်ပာ်န့ၢ်ပှၤညီတနီၤမး, လဲၤမ့ၢ်ဘၣ်တီၤဒုးထၢလၢကီက့လီၤ. ပှၤမ့ၢ်ဟဲမ့ၢ်ဘၣ်တီၤဘၣ်လီၤအုၣ်ဧါ, တနံၤလီၤအုၣ်လဲၣ်, မ့ၢ်ညါ, မ့ၢ်ဝဲ, မ့ၢ် နထံကၠိနကွၢ်သ့ဘၣ်, ဘၣ်လီၤ, ဖျါထီၣ်ထံကရံၣ်လီၤ ကုဘီဖိလဲၣ်လဲၣ်, မ့ၢ်ဧါ, တပူၤညါ အဝဲတၢ်ဖးဖဲန့ၣ်, အဝဲဒၣ်တၢ်ဖိခိၣ်ဖိကါအီၣ်က့ၤဝဲဒၣ်န့ၣ်, ပှၤကၠိဖျါလၢမုၢ်ကီၢ်န့ၣ် ဆိကမိၣ်ပှၤဘီကုၢ်ခိၣ်ဆၢဒံးဧါ, ဆံးဆံးလီၤနီၤ ဒီပုၢ်ဝဲၢ်နီၤ ကုဘီဖိနီၤ, နကွၢ်ကၠိယံာ်ဒုး နကွၢ်သ့ဒိၣ်ဒိၣ်ယဲၢ်ဘၣ်, နခုမနီၤ, ပှၤဖးထီၣ်လီၤ, ပှၤဖးထီၣ်လီၤနီၤ ခုဘၣ်နီၤ, ပှၤဖးထီၣ်လီၤ အိၣ်ဒံးလၢဒၢးကိးပူၤဒံး, ဖးထီၣ်တက့ၢ်ဒံးလီၤ, မ့မ့ၢ်ခဲမုၢ်လီၤဘၣ်လီၤလီၤဘှးလီၤ ဒီပုၢ်ဝဲၢ်, ပှၤကျါဖးချ့မး, ဖးချ့, အဝဲဒၣ်ဖးချ့လီၤဘှးချ့လီၤ, တနံၤဂီၢ်တနံၤဂီၢ်လီၤကုၢ်လဲၣ်, တနံၤဂီၢ်နံၤဂီၢ်, ပမ့ၢ်ထံၣ်ဘၣ်နဟဲအအုၣ်, အအုၣ်, အံၤနဟဲခဲမုၢ်ဆ့ၣ်လီၤဘှး, လၢမုၢ်ဝါဟီဘျီ, မုၢ်ဝါဟီဒီးအီၣ်ကသ့နၤကၠိန့ၣ်မး, မ့ၢ်လၢမုၢ်လီၤဘၣ်ဒီးအီၣ်သ့လၢၤဘၣ်, အိၣ်သၢဖီ, သ့ဒၣ်ကျါအဝဲဒၣ်မခီအီၣ်ဝဲဒၣ်, ကတၢ်လူၢ်တၢ်ဖဲ, ကဲဒီပုၢ်ဝဲၢ်နီၤ, ပကလဲၤလီၤဘ့န့ၣ်လၢလါလိၣ်နီၤ, လၢလါလိၣ်န့ၣ် အိၣ်ခံဘ့ၣ်နီၤ ကမနီၤ, ကတၢ်လူၢ်ဝဲနီၤ, ကတၢ်လူၢ် ကတၢ်လူၢ်, ကဲကနၤမ့ၢ်အခုဘၣ်ဘၣ်ဝဲ ပကလဲၤဒၣ်လၢဘၣ်ဟီနီၤ, ညီမ့ၢ်ဟဲထီၣ်ဘၣ်တီၤတမနုၤ, အိၣ်ဒံး, ဝဲပဟဲနာ်က့သ့ၣ်ဘၣ်ပှၤလီၤယဲၢ်လီၤဒီပုၢ်ဝဲၢ်, ဘၣ်ပှၤလီၤတၢ်မ့ၢ်ပဟးဝဲလၢပလံၤဘၣ်တၢ်လူၢ်အလဲၢ်ထီ, ဖးဒိၣ်ခံဘ့ၣ်တခုမ့ၢ် ဘၣ်ထီၣ်လၢမုၢ်နၤကီးလံတၢ်ကျါ, အထီၣ်မုၢ်နၤဘျီမုၢ်ဝါဘျီကလး, မုၢ်လီၤဘၣ်ဒီးနအီၣ်သ့လၢၤဘၣ်, မ့ၢ်ဖဲမုၢ်ဆါဒီးအီၣ်သ့လၢၤမး. ဃုအီၣ်ကုၢ်မုာ်မး ဒီပုၢ်ဒီဝဲၢ်. ကဲ ဒီပုၢ်ဝဲၢ်နီၤ အံၤဝဲဒၣ်ဒီး ပဟဲထၢဖဲပတ့တၢ်လူၢ်ဖျၢၣ်န့ၣ်ဒီး ပဟဲထီၣ်ဘးလံ, ခဲဒီးပဟဲဒီးလၢတၢ်လူၢ်လၢသီလူၢ်လံ, ဘျီပလီၤလၢအကပၤလံ ခါခါဒီး ပဟဲတုၤလၢထံဘးထၣ်ဟံၣ်လံနီၤ ဒီပုၢ်ဝဲၢ်နီၤ, လၢန့ၣ်န့ၣ် တၢ်လူၢ်ဖးဒိၣ်ဖျါဂ့ၤမး ဒီပုၢ်ဝဲၢ်, ထံဘးထၣ်ဟံၣ်အိၣ်လၢန့ၣ်နီၤ ဒီပုၢ်ဝဲၢ်နီၤ ပှၤဟံၣ်ဖျါဖျဲၣ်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  ဖျဲၣ်နီၤ ပဟဲဒၣ်သ့ၣ်ပှၤဟံၣ်ခိၣ်ဒီးလီၤ, အံၤဝဲဒၣ်ပဟဲဒၣ်ဒီး ပဟဲလၢမုၢ်ဝါထီၣ် 4 နၣ်ရံၣ်ဘျဲၣ်နီၤ ဒီပုၢ်ဝဲၢ်နီၤ, ခါခါ 7 နၣ်ရံၣ်ဧါ, ပှၤဟံၣ် 7 နၣ်ရံၣ်, ခါအံၤ 7 နၣ်ရံၣ်လံနီၤ ဒီပုၢ်ဝဲၢ်နီၤ, 7 နၣ်ရံၣ်န့ၣ် ပဟဲတုၤလၢထံဘးထၣ်ဟံၣ်ခိၣ်ဒီးလံ, ပဟဲဃုအီၣ်တၢ်ယံာ်မး ပဟဲလၢ 4 နၣ်ရံၣ်န့ၣ်, ခါခါ 7 နၣ်ရံၣ်လံ, တၢ်လူၢ်ဖးဒိၣ်ဖျါဝဲဒံးဘၣ်နီၤ, ဖျါလံ, မ့မ့ၢ်လၢပှၤဝဲဟီဒီး ပှၤမ့ၢ်ဟဲထီၣ်ဒ်အံၤ, ပပာ်လီၤဝဲဆိဆိ 25 ပနံး, ထီၣ်ဘး, ထီၣ်ဘးနီၤ, 25 ပနံးမးဘၣ်, ဟံၣ်အိၣ်ဖဲလဲၣ်, 25 ပနံးနီၤ, နကွၢ်ပှၤဟံၣ်ခိၣ်ဒီးမ့ၢ်ကလးအီၣ်ကိးလဲၣ်လဲၣ်ဒၣ် ဒီပုၢ်ဝဲၢ်နီၤ, ပှၤထီၣ်ထၢအီၣ်ကုၢ်ဖဲန့ၣ်, ဝဲဒၣ်ပဟံၣ်ခိၣ်ဒီးကလးအီၣ်လီၤမးလၢ, လၢညါခါယဟံၣ်န့ၣ် ကဲနီၢ်ဘိကလးအီၣ်ကျါန့ၣ် ပှၤကိးကလးအီၣ်ကျါန့ၣ် ကလးအီၣ်ဖးဒိၣ်လဲၣ်လဲၣ်လီၤ ဒီပုၢ်ဝဲၢ်, ဘျီပှၤကညီအါထီၣ်အါထီၣ်ဘျီဒီး တ့ၢ်ဖိဝါဖိလီၤစးနီၤ, ဘျီလီၤလၢပဖိလံၤဘျီတထံၣ်ဘၣ်လၢၤဝဲဒီးကလးအီၣ် လၢဟံၣ်လၢပူၤ, ကလးအီၣ်တၢ်ထူၣ်ကလဲၣ်မးကယၤတဘၣ်လၢၤဘၣ်, ဘျီနဘၣ်လဲၤဟ့ၣ်ဒုးန့ၢ်က့ၤအီၤလၢပှၢ်ပူၤဃီ ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ် ခဲခါဒီး ပကလဲၤလိၣ်တၢ်လူၢ်ဖးဒိၣ်လီၤနီၤ, ပကလဲၤလၢတၢ်လူၢ်ဖးဒိၣ်လီၤဒီး ပကလဲၤဃုကွၢ်ဒီးကုၢ်ဒီး ဆိကမိၣ်ဒီးပကန့ၢ်အီၤအါထီၣ်ကဲးကဲးလံ ခဲခါဒီးပန့ၢ်ဒီး မ့မ့ၢ်လၢအကလါလၢဒီးပှဲၤကိၣ်ဒၢးလံနီၤ ဒီပုၢ်ဝဲၢ်နီၤ, မ့မ့ၢ်လၢအကဘိၣ်လၢဒီးတပှဲၤဒံးဘၣ်နီၤ, တပှဲၤဒံးဘၣ်သ့ၣ်ဒီးအီၣ်ဘျဲၣ်ခံဂၤ, ဒီးအကလါဒံးနီၤ, ဒီးအကဘိၣ်တၢ်ခံတီၢ်, ဘျီကဲပလဲၤဘၣ်တကိးဒီးလိၣ်ဘၣ်ဒီး ဆိကမိၣ်ဒီးပကန့ၢ်အါထီၣ်ဒံးကဲးကဲး ပှၤညီမ့ၢ်ထဲဒၣ်ဒံးဘၣ်နီၤ, ခီဒိပှၤဟံၣ်ဘူးဒီး ဆိကမိၣ်ဒီးပှၤဟဲလံနီၤ ကမနီၤ, ပှၤဟဲနာ်ကသ့ၣ် ပှၤလဲၤမဲာ်ဘၣ်တီၤဘၣ်န့ၣ်န့ၣ်, လၢပလဲၤဃုဘၣ်တကိးနီၤ ဒီပုၢ်ဝဲၢ်နီၤ, ခဲခါဒီးလၢပှၤ ထံဘးထၣ်ဟံၣ်ခိၣ်ဒီးပှၤဖံးအီၣ်တၢ်မၤအီၣ်တၢ်လီၢ်မးနီၤ ကမနီၤ ကဲပလဲၤဘၣ်တကိးဒီးလၢတၢ်လူၢ်ဖးဒိၣ်ဒီး ပတိလီၤသးဒီးလၢပမ့ၢ်ထံၣ်ကုၢ်ဘျီဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, ခဲခါဒီးပဟဲလၢတၢ်လူၢ်ဖးဒိၣ်ကပီၤကပၤလံ တၢ်မ့ၢ်တၢ်လူၢ်ဖးဒိၣ်ဒီးပလဲၤတုၤဒံးဘၣ် အိၣ်ဒံးဖးယံၤဒံးနီၤ, လဲၤလဲၤလဲၤ ဒီပုၢ်ဝဲၢ် ပထံၣ်ကုၢ်ဘီလံနီၤ, လဲၤလဲၤလီၤ ဒီပုၢ်ဝဲၢ် ပဟဲလၢတၢ်ကျါဒ်အထီၣ်ဂ့ၤမးလိၣ်မးနီၤ, အတဒ်သိးလၢဘၣ်တီၤ, ဝါ ယဲၢ်ပဲၢ်ညါဒီးနီၤ ခုဘၣ်, ယဲၢ်ပဲၢ်အဃုပဲၢ်ညါ, ကွၢ်ကွၢ်, ဖဲခံဖဲတၢ်ပဲလုၢ်ဖဲယဲၢ် ဃုပဲၢ်ညါလိၣ်မး, ဃုပဲၢ်, ဒီပုၢ်ဝဲၢ်နီၤ ဃုပဲၢ်နီၤ, အကလါလံတၢ်မ့ၢ်, လါဒၣ်သ့ၣ်ဝံၤဒီပုၢ်ဝဲၢ်, ပမ့ၢ်လဲၤဟီၣ်လူၢ်ဝဲလူၢ်န့ၣ် မ့ၢ်ဘၣ်တီၤန့ၢ်ဒီဒူၣ်နီၤ ခုဘၣ်, ဝဲန့ၣ်, ဖဲပဟဲက့ၤဟ့ၣ်ဒုးန့ၢ်ဒီပုၢ်ဝဲၢ်အါအါလိၣ်န့ၣ် ဒီပုၢ်ဝဲၢ်နီၤ, ပဟဲအိၣ်ဘျီန့ၣ်လီၤ, တၢ်လီၢ်န့ၣ်, အထီၣ်ကၢ်အံၤနီၤ ခုမးနီၤ, ဒီဖှဲးနီၤ, ဒီဖှဲး, ဃုတိၢ်နွံတိၢ်တိၢ် 10 ဘျဲၣ်ဝဲန့ၣ်, မ့မ့ၢ်လၢပဟဲဒီးမုၢ်ကီၢ်လူၢ်န့ၣ် အိၣ်တတိၤ, ခံတိၤ အကတၢၢ်တတိၢ်လွံၢ်တိၤနီၤ ခုမးနီၤ, တတိၢ်လွံၢ်တိၢ်ထံၣ်တပဲၢ်ကါ ထံၣ်တၢ်လူၢ်ခိၣ်လိၣ်န့ၣ်, ဃုပဲၢ်နီၤ ဒီပုၢ်ဝဲၢ်, ဝဲဝံၤဝံၤလီၤ ဒီပုၢ်ဝဲၢ်ဧၢ, တၢ်ဒၢးဖးဒိၣ်ညါပှဲၤလံနီၤ, ယကဝံၤန့ၣ်နီၤ, ဘျီဒုးပဆိကမိၣ်ဒီးပကဃုအါထီၣ်ဒီးနီၤ. ဝံလၢကုၢ်ယၤ. ဝံလၢကုၢ်ဟါ နဝံကုၢ်အဝဲတဘှံးယၤ. လိၣ်ဝံဘၣ်. ကၠီဒါကကၠီန့ၢ်နၤ, ဒ်သိးနကိးဘၣ်လၢဝံကတၢၢ်န့ၣ် ကၠီဒါကွၢ်ထွဲန့ၢ်နၤလၢပှဲၤလီၤ. အဲၣ်နၤဒိၣ်အဃိ ကွၢ်ထွဲန့ၢ်နၤကုၢ်လၢပှဲၤလီၤ. ကဲ ပလဲၤဘၣ်တကိးတဟီဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ ပဟဲထီၣ်လၢဒုး ပတထံၣ်လၢၤကုၢ်အါဘၣ်နီၤ ဃုမိၢ်နီၤ. ပဟဲထီၣ်ကဒါဒီးဘူးထီၣ်လၢတၢ်လူၢ်ဖးဒိၣ်လံတပျဲညါ ဒီပုၢ်ဝဲၢ်. ဒီးပန့ၢ်အါထီၣ်ကုၢ်ကလးဒ်တိၢ်ခံတိၢ်နီၤ, ကုၢ်ကလးဒ်လဲၣ်ဒီပုၢ်ဝဲၢ်, လီၤဒီးလဲၣ်, ကုၢ်ကလးဒ်, ကုၢ်ကလးဒ်ဟဲထံၣ်အီၤဒီးလံ တၢ်လီၢ်ဒုး လူမ့ၢ်နီၤ, အိၣ်လၢန့ၣ်တိၢ်ယဲ, တၢ်တိၢ်မံယၤ, တမ့ၢ်မး လူမ့ၢ်, နကွၢ်လၢယဲဒီပုၢ်ဝဲၢ်လၢဃါကုၢ်ကလးဒ်လီၤ ဝဲထီၣ်လူမ့ၢ်နီၤ, နကွၢ်ကွၢ်, ယဆိကမိၣ်ကုၢ်ကလးဒ်လီၤ, လၢတိၢ်မ့ၢ်ဒီး ဃုမိၢ်, အတပျၢ်ထီၣ်ဒီး, ခံတိၢ်ညါမး, ခံတိၢ်ညါနီၤ, ထံၣ် လဲၤစံၣ်ဒီးနီၤ, ဖးလဲၤစံၣ်ကွၢ်လီၤဃါယဲနီၤ, လၢန့ၣ်တိၢ်ယဲ ဃုမိၢ်, တၢ်လီၢ်ကုၢ်ကလးဒ်လီၤ, အကဲလီၤလံလီၤ ကုၢ်ကလးဒ်လီၤ ဒီပုၢ်ဝဲၢ် နီၤ, လီၤလံဘီက့ၤလီၤ, သးပှၢ်လံ သးခုကဲ ပန့ၢ်အီၣ်ကုၢ်ကလးဒ်နီၤ, ဆိကမိၣ်ပတန့ၢ်အီၣ်ကဲလိာ်ဘၣ်, ကွၢ်ကွၢ်တုၤလၢခဲကိးပ, လဲၤထီၣ်ဘၣ်တကိးဒီးလၢတၢ်ဖီခိၣ် ပကန့ၢ်အီၣ်ဒံးကုၢ်တၢ်လူၢ်ဧါနီၤ, ကုၢ်တၢ်လူၢ်ပတန့ၢ်အါဘၣ် ဒီပုၢ်ဝဲၢ်တၢ်လူၢ်, ပဟဲန့ၢ်ဖဲမုၢ်ကိးစၢၤဒီး လၢယလီၤတၢ်မုၢ်ကိးတၢ်ဖီလာ်လၢန့ၣ်မး, န့ၢ်တအါဘၣ်ဘၣ်န့ၢ်ဘၣ်, လၢကုၢ်ကလးဒ်အိၣ်ဒီး ဃုမိၢ်, ကဲတဲဒၣ်ကုၢ်ကလးဒ်ဖျါမး, လၢ ပူၤဖျဲးပူၤဖျဲးနီၤ အိၣ်တအါဘၣ်နီၤ, ဝဲကနၣ်နီၤ, ကဲပလဲၤထီၣ်ဃုကွၢ်ဘံးအဝဲဒီးတၢ်ဖီခိၣ်ဒီးကမ့ၢ်ဒံးအဘျီ ပကလဲၤထီၣ်, မ့ၢ်တုၤလၢတၢ်လူၢ်ဖးဒိၣ်ဘျီနီၤ, မ့ၢ်ပလဲၤထီၣ်တၢ်တိၤဒီး ပမ့ၢ်ထံၣ်ကုၢ်လီၤ ပဟ့ၣ်ဒ်န့ၣ်ဒီပုၢ်ဝဲၢ်မး, ပမ့ၢ်တထံၣ်ဘၣ်လီၤ ပလဲၤတိၤလီၤသးလၢတၢ်လူၢ်ဖးဒိၣ်ခီၣ်ထံး, ဘီဘိနီၤ, ဒ်န့ၣ်ထံၣ်ကဲန့ၣ်, မ့ၢ်ဟဲဒဲးဝဲတီတီဖဲမုၢ်ဂီၤမး မ့ၢ်မၤဟး, ဒ်အလီၢ်ဒ်အလီၢ်, လၢထံၣ်ပဲဒ်ကမးလၢကမၤဝဲဒီးတၢ်ကလါထီၣ်တီတီဒီးကမးနီၤ. အအိၣ်လၢအကဲ, မ့ၢ်ဧါ, အိၣ်လၢတၢ်ဒိးတၢ်လၢ်ကျါနီၤ, တၢ်လၢ်ကျါ, တဒိၣ်ဝဲဒၣ်, ထံကီၢ်ဒံးအဒီပုၢ်ဝဲၢ်, လဲၤဒံးမိၢ်လၢကိၢ်ကိၢ်လီၤ, မ့ၢ်ဧါ, ဝါ ဒိၣ်တၢ်ဂ့ၢ်မးမး, အိၣ်ဖျၢၣ်, ဒိၣ်တၢ်ဂ့ၢ်သီၣ်ကၠီဒါဖဲလီၤ, နခမနီၤ, ကဲဒီပုၢ်ဝဲၢ်နီၤ ပလဲၤဃီၤဒီးလၢဘၣ်ဒီး, ပတထံၣ်လၢအါဘၣ်ဒီပုၢ်ဝဲၢ်ညါ, ဘၣ်ဒီးပှၤလီၢ်ဟဲဃုဝဲလံက့ၤ, ပှၤဃုဝဲဘၣ်တီၤကိးပဲဘၣ် ပလဲၤဃီၤကွၢ်ပၠးဒီး မ့ၢ်ဘၣ်ပကန့ၢ်အါထီၣ်ဒံးဧါနီၤ, ပှၤသ့ၣ်သ့ၣ်မ့ၢ်ဘၣ်တီၤတမံၤ, ဖးလဲၢ်နီၤ ဃုဘၣ်နီၤ, ပှၤကၠိလီၤတၢ်လၢသ့ၣ်, ကိးမ့ၢ်ထံၣ်ဘၣ်လၢဒိကအိၣ်, ဒိကအိၣ်ဒီးခးအီၣ်ပအဲၣ်ဘၣ်နီၤ, မ့မ့ၢ်လၢ ယိၤလံယိၤလဲၢ်ပူၤဒံးဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ပကထဲးဒီးလီၤနီၤမ့ၢ်နီၤ, တၢ်ပဲဖးဒိၣ်နီၤ ဃုမ့ၢ်နီၤ, တၢ်ပဲဒီးအယၤသံ, အဘှ့ဝံၤလီၤဝဲဒီပုၢ်ဝဲၢ်, အကလါနာ်က့ၤ, တနံၤညါဒီး ပန့ၢ်အီၤဒီး အမ့မ့ၢ်အကလါဒီးပန့ၢ်ပှဲၤလံ, ကိၢ်ဒၢဖးဒိၣ်ဖျၢၣ်, ဒီးပမၤဒီးလၢကိၢ်ဒၢဖိဖျၢၣ်, ကဲဒီပုၢ်ဝဲၢ် ပန့ၢ်ဒၣ်တၢ်သၢပဲာ်လီၤဘၣ်ဒီးတၢ်လီၢ်, ဆိကမိၣ်နမ့ၢ်ဟးဃုဟးဃုဒီးကအိၣ်ဒံးမး, ပမ့ၢ်လီၤလၢန့ၣ်ပၢ် ပဆိကမိၣ်ကအိၣ်လၢန့ၣ်ပၢ် ပလဲၤလၢန့ၣ်ပၢ် ဆိကမိၣ်ကအိၣ်လၢန့ၣ်ပၢ်နီၤ ဃုမ့ၢ်နီၤ, ကဲဒီပုၢ်ဝဲၢ်နီၤ, အဝဲဒၣ်ပလဲၤဘၣ်တကိးဒီးလၢဘၣ်, ဆွံဝါလၢဘၣ်ယံၤလံ ဒီပုၢ်ဝဲၢ်နီၤ, သ့ၣ်က့ၤမ့ၢ်သ့ၣ်တခိၣ်န့ၣ်နီၤ. ကဲဒီပုၢ်ဝဲၢ်နီၤ ကွၢ်လၢပထံၣ်ကုၢ်တၢ်လူၢ်လီၤဒီပုၢ်ဝဲၢ်နီၤ တၢ်လူၢ်ကုၢ်တၢ်လူၢ်စ့စ့လီၤနီၤ ဝဲနမ့ၢ်ကုၢ်ဘီဖိဘၣ်နီၤ တစှၤဘၣ်ဃုမ့ၢ်နီၤ တဘ့ၣ်ဘ့ၣ်ဒီးအယၤသံလီၤဒီပုၢ်ဝဲၢ် ကွၢ်ကွၢ် ဖးန့ၣ်နီၤဝဲ ကိၢ်ဒၢဒံးဖျၢၣ်ဖျၢၣ်ဒံး မၤကိၢ်ဒၢဖျၢၣ်ဘၣ်ဒီး ပှဲၤဒီးလံဒီးနကိၢ်ဒၢဖိလၢတၢ် ကိၢ်ဒၢအိၣ်လူၢ်တၢ်လူၢ်ဖးဒိၣ်ခိၣ်ဒံး အိၣ်တၢ်လူၢ်ဖးဒိၣ်ခိၣ်ဒီး လဲၤထီၣ်တၢ်လူၢ်ဖးဒိၣ်လံ လဲၤထီၣ်ပာ်လီၤကုၢ် မ့ၢ်ဧါ ကဲဒီပုၢ်ဝဲၢ်နီၤ ကွၢ်လၢဖျၢၣ်ဖျၢၣ်အယၤသံနီၤဝဲ ဃုမ့ၢ်နီၤ ဖးန့ၣ်ဒီပုၢ်ဝဲၢ် ပထံၣ်အီၤတၢ်လူၢ်ဒီးအီၣ်သ့ဒံးမး အကလါဒံးအကလါလံမးနီၤ တနါလီၤလၢမ့ၢ်နီၤ ထံဆးဒီပုၢ်ဝဲၢ် မ့ၢ်ထံၣ်အီၤလၢကဘိလိဒီးနီၤ မ့ၢ်ထံၣ်အီၤလၢကဘိဒီးအီၣ်အယၤ အီၣ်အယၤဒ်သိးသိးလဲၣ်နီၤ ဖျါဂ့ၤ အဖျါဂ့ၤမးနီၤ ဝဲ အပှၤအယၤသံဒီပုၢ်ဝဲၢ် ကွၢ်ကွၢ် ထံၣ်အီၤကုၢ်တၢ်လူၢ်နီၤ ဝဲကုၢ်တၢ်လူၢ်စ့စ့ ကုၢ်တၢ်လူၢ်မ့ၢ်အဒိၣ်နီၤ အတဆံးဒ်သိးကုၢ်ဘီဖိဘၣ်နီၤ ဃုမ့ၢ်နီၤ တကြီဒီး ကိၢ်ဒၢဖျၢၣ် ဘၣ်မၤလၢဖျၢၣ်ဝဲလီၤ ဘၣ်မၤလၢဖျၢၣ် ပှၤကုၢ်တၢ်လူၢ် ကုၢ်တၢ်လူၢ် ဃုမ့ၢ်နီၤ တကြီဃုမ့ၢ် ကိၢ်ဒၢအက့ၤဘၣ်ထီၣ်လၢတၢ်လူၢ်ဖးဒိၣ်ခိၣ်လံဒီး ဒီပုၢ်ဝဲၢ် ကုၢ်ဘီဖိလဲၤလဲၤ ပကထဲးလိာ်ဒီးကုၢ်ဘီဖိနီၤ ဃုမ့ၢ်နီၤ တဂၤဘၣ်နီၤ ဃုမ့ၢ်နီၤ အိၣ်ဒီးအမိၢ်လိၣ်ယံၤမုၢ်နီၤ ဃုဘၣ် အမိၢ်လိၣ်အိၣ် အကလါအိၣ်ဒီပုၢ်ဝဲၢ် ကွၢ်ကွၢ် ယမိၢ်လိၣ်ဒီးတၢ်တိၢ်နီၤ. ဖးဒိၣ်နီၤ, ဖးဒိၣ်နီၤ, အကဘိသ့ အကဘိလၢဖးဒိၣ်, မ့မ့ၢ်လၢတၢ်ကျးကလါန့ၣ် ကလါနၤက့နီၣ်စဲးကနၤနီၤ, ပှၤလၢန့ၣ်ဘီပာ်ဒီပုၢ်ဝဲၢ်, မ့ၢ်အကဘိအိၣ်ဒီးနီၢ်ကဘၣ်နီၤ, အကဘိအိၣ်ကလါအိၣ်ဃုမီၤ, ထီၣ်ကိးမုၢ်နံၤလဲၣ် ဘၣ်ထီၣ်ခးက တနါဒီးနီၤ, ကလီၤအုၣ်လၢကလီၤအုၣ်လီၤ, ဝဲကဘိ ကဘိထံၣ် ဂ့ၤမးနီၤ, တနါဒီပုၢ်ဝဲၢ်, ဂ့ၤမးဃုမီၤနီၤ, တနံၤညါပအီၣ်ဘၣ်လံနီၤ, ပှၤလ့မးတပြၢၤနီၤ, ယဂၤဘ့ၣ်ဘၣ်ဒီပုၢ်ဝဲၢ်, တနံၤညါတကအီၣ်ဘၣ်ဒီးလံဒီပုၢ်ဝဲၢ်, ဆိကမိၣ်တၢ်မူအီၤမးကယၤမးတဘၣ်ဘၣ် ဟဲထီၣ်တံၤလီၤယၤန့ၣ်နီၤ, ဟဲထီၣ်တံၤလီၤနၢၤဘၣ်ပျၢၤတသံယၤ, ဘ့ၣ်ဘၣ်ဒီးဝဲအဆၢကုဝဲအံၣ်ဆါစဲး ကဲဒီပုၢ်ဝဲၢ်နီၤ ပဟဲလၢတၢ်လူၢ်ဖးဒိၣ်ခီၣ်ထံးလံနီၤ, တၢ်လူၢ်ဖးဒိၣ်ဘၣ်လဲၤဟီၣ်က့ၤတစဲးလီၤ ယမၤလဲၤဟီၣ်မုၢ်ကိးတ့လံ, ဒီးယကိးမ့ၢ်မ့ၢ်တဟ့ၣ်န့ၣ် ဒီပုၢ်ဝဲၢ်ကဲမ့ၢ်အအိၣ်အါဒံးအဒိဒံးဧါ, ဒီပုၢ်ဝဲၢ် ကတၢ်လူၢ်ဂ့ၤမးနီၤ ဃုမီၤနီၤ, ဒီပုၢ်ဝဲၢ်ဝဲလီၤအုၣ်တနီၤလံနီၤဝဲ, ပဲဒံးအဂ့ၤဒံး, အီၣ်န့ၢ်ဒံးမး, ပှၤတဘျီညါဒံးပန့ၢ်ကုာ်ဒီးဒူၣ်လံနီၤ ဃုမီၤနီၤ, ဒီပုၢ်ဝဲၢ်န့ၣ် ကွၢ်လ့မးဒီပုၢ်ဝဲၢ်ဧၢ တၢ်ဖျၢၣ်ဖျၢၣ်ဖးဒိၣ်နီၤ, တပှၢ်လီၤဝဲမိၢ်လိၣ်ကိၢ်ကိၢ်ဒံးလီၤနီၤ, ကုဝါဖိ ကုတၢ်လူၢ်နီၤ ကုတၢ်လူၢ်ဒီပုၢ်ဝဲၢ်, ဖးဒိၣ်ကံၣ်နီၤ, ဖးဒိၣ်ကံၣ်တၢ်ဖျၢၣ်ဖျၢၣ်ဖးဒိၣ်, မ့မ့ၢ်ကုတၢ်လူၢ်မ့ၢ်အဒိၣ်ကဲးနီၤ, နကွၢ်ပထံၣ်အီၣ်မုၢ်ကိးအကလၢ်ခါန့ၣ် ပဲပဲအံၣ်ဘၣ်နီၤ, ကွၢ်ဒီပုၢ်ဝဲၢ် နကွၢ်ကွၢ်အံၤ ပှၤဂ့ၤတပှၢ်, ထီၣ်လၢမုၢ်လီၤဘၣ်လံနီၤ, ထီၣ်လၢဖဲမုၢ်လီၤဘၣ်လံ, မူခိၣ်စူၤဝဲပူၤလံဒၣ်ဃုမီၤ, အဝဲကုတၢ်လူၢ်, လူၢ်လၢ်ဒံးကွၢ်ကၠိဖျါဒံးမး, ဖဲမုၢ်ကိးအံၤထံၣ်ဖးလဲၢ်တပဲတၢ်မ့ၢ်ဒ်တလဲၤလီၤကွၢ်ဘၣ်အံၤ, လဲၤထီၣ်ထၢဒၣ်ဟီလံဟီဒီပုၢ်ဝဲၢ်နီၤ, အဝဲဒၣ်ပှၤမ့ၢ်ဟဲဘၣ်တီၤဒီးပှၤထၢလီၤ, အဝဲဒၣ်ပှၤမ့ၢ်ဟဲဘၣ်တီၤဘၣ်ဒီးလီၤအုၣ်ကဲလီၤပှၤကျါ, အဝဲဒၣ်လဲၣ်လဲၣ်လဲၣ်ကုဘီဖိဖးဒိၣ်နီၤဒီပုၢ်ဝဲၢ်, ဖျါကၠိဖျၢၣ်, ဖးဒိၣ်ကံၣ်လိမး, ကုလၢကံၣ်တၢ်နီတမံၤ, ကုဘီ, ပှၤသံန့ၣ်မ့ၢ်ကုဘီဖိဒီး, မ့ၢ်ဧါ, ပှၤသံဖျၢၣ်, တၢ်မ့ၢ်တၢ်ဘံၣ်တၢ်ပာ်လိၤနီၤ ဒီပုၢ်ဝဲၢ်ဘၣ်ဟးယီယီလီၤယီ, ဟးမ့ၢ်နီၢ်လိမးနီၤ, တၢ်ဘံၣ်ခိၣ်ပာ်လိၤလီၤဒီပုၢ်ဝဲၢ်ဝဲ, တမ့ၢ်ဒၣ်လိမး, ပကွၢ်ကွၢ်လံ, ဟဲ, ထံၣ်အီၤဖျၢၣ်ဒံး ကုဒၣ်ကဲဒံး ကုဒုးဟဲဒၣ်ကဲလီၤ, ကုတၢ်လူၢ်နီၤ, ဘၣ်ဆွါဝံၤတကဲးဘၣ်, အတၢ်န့ၣ်တမ့ၢ်ကုဘီဖိ, နကွၢ်တၢ်လီၤဃာ်မး, ကွၢ်လီၤဃာ်, ယဟဲဒၣ်မုၢ်ကးဆိကမိၣ်, ကဲတၢ်လၢ်မ့ၢ်ဧါ, အဒ်န့ၣ်ဒီးကုကလးအီၤဒ်ယံၤ, မ့ၢ်ဧါ ကုကလးဒ်ဖျၢၣ်ဒီပုၢ်ဝဲၢ်နီၤ ကဲသ့ၣ်, အဝဲဒၣ်တမ့ၢ်ဒီး, အကဲကုမတၤဒ်လဲၣ် ကုမိၢ်ပှၢ်လံ, ယဆိကမိၣ်ကုဘီဖိဒီး ကုဘီဖိပဲဒ် ယဆိကမိၣ်ကုဘီဖိဖးဒိၣ်မး, ပလဲၤဟီလၢတၢ်လူၢ်ဖးဒိၣ်ခိၣ်ယၤ, ပလဲၤဟီလၢတၢ်လူၢ်ဖးဒိၣ်ခိၣ်, ကုအီၣ်ပာ်လၢန့ၣ်လံ, ဒီပုၢ်ဝဲၢ်ကွၢ်လံ, ကုကလးဒ်ပှၤတအီၣ်ဝဲဒၣ်ဘၣ်တသ့ၣ်ညါမးနီၤ, အီၣ်ဒၣ်ဘၣ်နီၤ, ကုမတၤဒ်လဲၣ်ဒ်ပသ့ၣ်ညါဘၣ် ဒီပုၢ်ဝဲၢ်ကိးမံၤဘၣ်ဘၣ်, ကုတၢ်လူၢ်လၢနခးပှၤ ကဲဒီပုၢ်ဝဲၢ် ပလဲၤတိၤလီၤသးလၢတၢ်လူၢ်ဖးဒိၣ်ခိၣ်အဖဲညါ, ဆိကမိၣ်ဒ်ပန့ၢ်အီၣ်ကုဒီးအါလံမးနီၤ, တစှၤဘၣ်တနံၤညါဒီပုၢ်ဝဲၢ်အါလၢကလါ, ကဲဒီပုၢ်ဝဲၢ်နီၤ ပထံၣ်အီၣ်ကုတလိၣ်နီၤဝဲဒ်, ဝဲဒ်နကွၢ်လီၤကွၢ်လၢတၢ်ဖီလာ်န့ၣ် ဒီပုၢ်ဝဲၢ်တဘိးဘၣ်ဝဲ, ကုမိၢ်နီၤ, တိၤကျိဖိ, ကုဘီဖိနီၤ ဒီပုၢ်ဝဲၢ်ကုဘီဖိ, ဒီပုၢ်ဝဲၢ်ဟးတီတဂ့ၤတၢ်ကပၤယၤ, နီၤလိမိၢ်နီၤ ဒီပုၢ်ဝဲၢ်ကွၢ်လံ, ကုလဲၤလဲၤကစၢ်ဝဲ, လီၤအုၣ်တနီၤလံသုမိၢ်နီၤ, ဝါ, တစှၤဘၣ်ဒီးနီၢ်ခုဘၣ်, လီၤအုၣ်တနီၤလံ, တၢ်တခါဒ်အကဲ, ကုတၢ်လူၢ်, နီၤ, ကုတၢ်လူၢ်, ကုတၢ်လူၢ်လီၤတဲာ်, အဘူးဒီးဝဲနကွၢ်ကုဘီဖိလူၢ်န့ၣ်, နီၢ်ခုဘၣ်မူခိၣ်တုၤလံ ဟးက့ၤထီၣ်, ဒိၣ်မးဒီပုၢ်ဝဲၢ်, တၢ်ကပၤဒိၣ်မးခုမိၢ်နီၤ က့ၤထီၣ်သ့ၣ်ဧါ, သ့ၣ်ညါက့ၤထီၣ်သ့ဘၣ် ယူၤထီၣ်ယၤ, တၢ်ဘံၣ်ဒိၣ်ကလၢ မူခိၣ်တုၤလံဒီပုၢ်ဝဲၢ်, ကွၢ်ဖးဒိၣ်လွံၢ်ဖျၢၣ်လၢန့ၣ်, တၢ်ကပၤဒီပုၢ်ဝဲၢ်, တမၤန့ၢ်ဘူၣ်ဘၣ်, တၢ်လၢတၢ်ဘံၣ်ဒိၣ်ပျ့ၤနီၤ, ဖးကြီတဂ့ၤဒီပုၢ်ဝဲၢ်, လံတၢ်လူၢ်ဖးဒိၣ်, ယလဲၤဝါလီၤကြီ လၢမိၢ်ဧၢ, ဒီပုၢ်ဝဲၢ်, သ့ဘၣ်မ့ၢ်တၢ်လီၢ်န့ၣ်, တသ့ဘၣ်ဒီပုၢ်ဝဲၢ် တၢ်လီၢ်န့ၣ်လီၤကီနီၤ, မၤတဘၣ်ဘၣ်လဲၤသ့လၢၤဘၣ်, ခုမိၢ်နီၤ တၢ်ဘံၣ်ဒိၣ်ကလၢနီၤ, လံတၢ်ဒိၣ်မးယဲ, တၢ်ဘံၣ်ဒိၣ်ကလၢနီၤ ဒီပုၢ်ဝဲၢ်နီၤ, ဝဲဒၣ်, တၢ်ဘံၣ်ဒိၣ်ကလၢခုမိၢ်နီၤ ကုဘီဖိထီၣ်အါမးနီၤ, မၤတသ့ဘၣ်ဒီပုၢ်ဝဲၢ်ဧၢ, မၤမ့ၢ်သ့ဒီးဘိသးလဲၤမၤဒံးမး, မၤတသ့လၢၤဘၣ်, တၢ်မ့ၢ်ဒၣ်တကဲဘၣ်မး နမ့ၢ်လီၤမ့ၢ်လီၤရံၣ်ဒုး နီၢ်ခုမိၢ်နီၤ, ကဲဒီပုၢ်ဝဲၢ် သ့တၢ်လူၢ်ဖးဒိၣ်ခိၣ်လံလဲၣ်လီၤလံ, တၢ်လူၢ်ဖးဒိၣ်ခိၣ်လံ, ပှၤပန့ၢ်ကုဒီးဒူၣ်လီၤတနံၤညါ, တခီညါဒီး, 9 နၣ်ရံၣ်ဘျဲၣ်လံနီၤ ဒီပုၢ်ဝဲၢ်နီၤ, မုၢ်ဝါ 9 နၣ်ရံၣ်ဘျဲၣ်လံ, ပဟဲတၢ်ဒုးဂီၤမး, မုၢ်ဝါ 9 နၣ်ရံၣ်ဘျဲၣ်လံန့ၣ်, အဝဲဒၣ်ပထံၣ်လီၤတၢ်နီတမံၤဘၣ်, ခုမိၢ်, ကုၢ်ဖျါလီၤလိလၢ်န့ၣ်. ဒီပုၢ်ဒီဝဲၢ်နကွၢ်အံၤ, သ့ၣ်ဖိဝၣ်ဖိဖျါလၢၤဘၣ်, တၢ်လူၢ်တၢ်ကြီလဲၤလဲၤလီၤတၢ်ကျါဖျါလၢၤဘၣ်. မ့ၢ်လူၤတၢ်ဖီလာ်ကျါဒ်အကဲ, ဖဲပဟဲအိၣ်တခီဒီး ပဒိဟ့ၣ်ကွၢ်ဘၣ်ဒီပုၢ်ဝဲၢ်ပှၤဟံၣ်ဖျါမးနီၤ, တခီညါ မူခိၣ်စူၤ တၢ်ကသွံက့ၤထီၣ်ဘၣ်ဒီး လူၤတၢ်ကပၤန့ၣ် ကုၢ်ဖျါလဲၤလဲၤလူၤမိၢ်လီၤတသ့ဘၣ်. အဝဲဒီး ကုၢ်တၢ်လူၢ်အိၣ်နီၤ ဒီပုၢ်ဝဲၢ်နီၤ, ကုၢ်တၢ်လူၢ်တခါဘၣ်ဒီး ပှၤတဟဲထဲဒၣ်ဒံးဘၣ် တၢ်လူၢ်ဖျဲၣ်, မ့ၢ်လၢတံၤတၢ်လူၢ်လူၢ်န့ၣ် ပှၤထဲဒၣ်လံ, အဘူးမးနီၤ, အဘူးတစဲးဖိမး, ဒီးတၢ်န့ၣ်မး ကုၢ်တၢ်လူၢ်ဖျါဘျုးပဲာ်ညါန့ၣ်, အကဲဒီပုၢ်ဝဲၢ်နီၤ ခဲညါပအိၣ်လၢတၢ်လူၢ်ဖးဒိၣ်ခိၣ်လံ, ပကဟ့ၣ်ဒီးပဆွံကိၣ်အဲနီၤ, လီၤပကစၢ်သ့ၣ်ဘၣ် ကြဲးယဲလီၤဘၣ်ဒီး, တၢ်မ့ၢ်ဒ်ပကက့ၤလီၤတ့ၢ်အီၣ်တၢ်လၢတၢ်ဖီလာ်, တၢ်လီၢ်ဒီးထံတအိၣ်ဘၣ်မး, တၢ်လူၢ်ခိၣ်ကဟဲဖီတၢ်သ့ဘၣ်နီၤ, မ့ၢ်ဟဲဖီတၢ်ဒီးဘၣ်ဟဲဝံၤတၢ်ဒီးအယံၤကလၢာ်မး ဒီပုၢ်ဝဲၢ်နီၤ, နီၢ်ကီၢ်မ့ၢ်သ့မ့ၢ်ဘၣ်ဒီး ပသးဟဲဖီဂုာ်ဒီပုၢ်ဝဲၢ်လၢတၢ်လူၢ်ခိၣ်, ဆိကမိၣ်ဒီးကွၢ်ဂ့ၤမး ဒီပုၢ်ဝဲၢ်နီၤ, ဒီးတဲတဲတၢ်န့ၣ် မ့ၢ်လီၤလၢအီထီခိၣ်တခွံသရၣ်ကိးမုၢ်နံၤ, ခုမိၢ်နီၤ, လီၤပျံၤယဲနီၤ, တၢ်လူၢ်ခိၣ်ကမ့ၢ်ကၠိတအိၣ်ဒီး, နဟဲဒီးတၢ်တီလိၤကျါ မ့ၢ်ကၠိလဲၤလဲၤဒီပုၢ်ဝဲၢ်, တၢ်လူၢ်ခိၣ်လၢမ့ၢ်ကၠိဘၣ်စဲးကွၢ်ကွၢ်, မ့ၢ်ကၠိနီတဘ့ၣ်ဘၣ်ဒီပုၢ်ဝဲၢ်. လဲၤအီၣ်မ့ၢ်ယံၤကဲးဒီး အဝဲယံၤလၢၤဘၣ် လဲၤလီၤဘူးလၢၤကဲ, တၢ်ကပၤဒိၣ်ဒိၣ်ဒီး နမၢပလဲၤအိၣ်လဲၤလိၤ, ဒီးနဆ့ၣ်နီၤမူကိးဘၣ်ဒီး နလဲၤဆ့ၣ်နီၤဒီးလၢန့ၣ်, အလါနၤ, တၢ်ကသ့ၣ်မး, တၢ်ကသ့ၣ်တုၤကလါ, တၢ်ကသ့ၣ်မး ဒီပုၢ်ဝဲၢ်, ဝဲဆိကမိၣ်ဒီး, မ့ၢ်နီၢ်ရံၣ်တဘၣ်ကိးကၠိနၢ်ဟူဘၣ်နီၤ နကွၢ်မၤပှၤမၢယုၢ်ဒံး, ဒီပုၢ်ဝဲၢ် ခါခါဒီး ပသွဲအီၣ်နဲးသၣ်လံနီၤ လူမိၢ်နီၤ, ပနဲးသၣ်တဖျၢၣ်ဒီး ပဖိခွါဟဲက့ၤကၠီဝဲဒၣ်နီၤ, အလဲၤဘၣ်အတံၤတၢ်လူၢ်အိၣ်တနံၤန့ၣ်, အမၤအီၣ်ဂ့ၤနဲးသၣ်ဒိၣ်မး ဒီပုၢ်ဝဲၢ်, ခါခါဒီး ပဟ့ၣ်ဒီးပဆွံကိၣ်နီၤ ဒီပုၢ်ဝဲၢ်နီၤ, တၢ်တူၢ်နၤ, ခါခါဒီး တဘိဒီး ပဟ့ၣ်အီၣ်ဘူးကလၢာ်လံနီၤ, ဝဲဒီးပဟ့ၣ်အီၣ်ဒီပုၢ်ဝဲၢ်ခံဒုလီၤ, ဝဲဒၣ်ပကိးလၢနဲးသၣ်နီၤ လူမိၢ်နီၤ, ပဟဲအီၣ်ဒီးတၢ် ပဟဲကၠီအီၣ်ဒီး တၢ်ဆဲးထံယဲဒီပုၢ်ဝဲၢ်, ဆိကမိၣ်ပဟဲထီၣ်ဘှံးဆိလ့ၣ်ဒံး, ပဟဲထီၣ်တၢ်ဒုးဖးယံၤမးနီၤ, ပဟဲလၢမုၢ်ဝါ 4 နၣ်ရံၣ်ဘျဲၣ်နီၤ ခုမိၢ်နီၤ ခဲလၢာ်, 4 နၣ်ရံၣ်ဘျဲၣ်ဒီး ခါခါဒီး 9 နၣ်ရံၣ်လံ နၣ်ရံၣ် 10 ကတုၤလီၤနီၤ, နၣ်ရံၣ် 10 ကတုၤလီၤန့ၣ် တၢ်လူၢ်တၢ်ကြီဖျါဒံးဘၣ် ဒီပုၢ်ဝဲၢ်, ဝဲ တၢ်ကသွံတီၢ်မး ဒီပုၢ်ဝဲၢ်, တၢ်ကသွံတီၢ်မး, တၢ်စူၤခါကဲနီၤ, တၢ်ကသွံမ့ၢ်ဘၣ် တၢ်လူၢ်လဲၤလဲၤ သ့ၣ်ဖိဝၣ်ဖိလဲၤလဲၤ, သ့ၣ်ဖိဝၣ်ဖိလဲၤလဲၤ ပှၤဟံၣ်ပှၤဃီဖျါတဘိဘၣ် ဒီပုၢ်ဝဲၢ် ဖီတၢ်လိၣ်နီၤ လူမိၢ်နီၤ, တၢ်လူၢ်ထီဒံးဧါနီၤ, လၢလီၢ်လီၢ်နီၤ ဒီပုၢ်ဝဲၢ်နီၤ ပဟဲဂုာ်ပဒီပုၢ်ဝဲၢ်ဝံၤတဘျီလံမး တၢ်လူၢ်ဖျဲၣ်, ပဟဲဒီးတခီဒီးလံ, ပဟဲဃုအီၣ်ကုာ်တခီညါ ပန့ၢ်အါမးဖဲမဟါခီဒံး ဒီပုၢ်ဝဲၢ်, အကဘိဒီးပန့ၢ်စါတကဲးနီၤ, ကွၢ်ကွၢ်လံ ကဝဲထီၣ်လံ, ကဝဲထီၣ်လံ, ကဝဲထီၣ်လံ ဒီပုၢ်ဝဲၢ် ကွၢ်လၢပကုာ်, န့ၢ်အါလၢကလါ, ဒူကလါလဲၤလဲၤ လဲၤ ဒီပုၢ်ဝဲၢ်, တစးဘၣ်တနံၤညါနခုမိၢ်နီၤ, ကဘိပၣ်တဘိလီၤ, ပက့ၤလီၤလၢကျဲန့ၣ် ဘၣ်သ့ၣ်ပနဲအီၤဒီး ပက့ၤလီၤက့ၤတၢ်လူၢ်လၢသီတဖျၢၣ်မး, က့ၤဟံးဃ့အီၣ်ကိၣ်လၢနကစၢ်န့ၣ် ကိၣ်လၢန့ၣ်, အီလၢဟီ အံၤ, ဟဲက့ၤကွၢ်လၢယမဲာ်ဒီးကလဲၣ်, ဒီးကိာ်ပူၤမ့ၢ်လဲၣ်ဒုးအီၣ်ဘၣ်အါလီၤနီၤ ပတဲဘၣ်ကလံ, ဖးပြိမ့ၢ်အီၣ်တၢ်ချ့, အီၣ်တၢ်ချ့သ့နီၤ, တၢ်စူၤနၤအီၣ်တၢ်ကဒဲး ကွၢ်ကိၣ်တဘိအီၣ်တမီၤ ကိၣ်တဘိဖးထီအီၣ်တမီၤလၢ, အိၣ်ဝဲဒၣ်ကျူဒီး အယူဝဲဒၣ်ကျူ, စုဂ့ၤယၤမး, အစုဒီးကစၢ်နါဘူၣ်, စုကစၢ်ဘျီနါဘူၣ်ကိးမုၢ်နံၤလီၤ ဒီပုၢ်ဝဲၢ်နီၤ, ဟးထၢကုာ်ဒီး, ယဘၣ်နီၤန့ၢ်က့ၤနၤတၢ် တၢ်ခါအကဲလီၤပိၢ်, နကွၢ်ယဲ ယတုၤလီၤန့ၣ် တဂုၤအီၣ်ဒၣ်ဘၣ်ဂုၤအီၣ်လၢဘၣ်ဒုးတၢ် ဝံၤမး, ဆံဆၢ ဆံဆၢ, အီၣ်န့ၣ်သၣ်ဒီး နအီၣ်က့ၤဘျီ, အီၣ်ဝဲဘၣ်, အီၣ်ဝဲတဝံၣ်ဒီး, ပှၤဝံၣ်မးနီၤ, ဆံဆၢ ဆံဆၢ တၢ်ဒီပုၢ်ဝဲၢ်နီၤ, ဝဲဒၣ်ပျၢ်ဖိဒီး ပကက့ၤလီၤလီၤနီၤ, က့ၤလီၤလၢကျဲန့ၣ် ဘၣ်သ့ၣ်ပထံၣ်ကုာ်ဒံးဧါနီၤ, မ့ၢ်ထံၣ်ဒီးပှဲၤမး ပကဟ့ၣ်ဒ်န့ၣ်ဒီပုၢ်ဝဲၢ် မ့ၢ်ထံၣ်ဘၣ်လီၤ ပကက့ၤတိၤလီၤသးလၢဒဲးနီၤ, ဝဲဒၣ်ဘၣ်က့ၤလီၤတၢ်ဒီးယံာ်မး, ဘၣ်နၣ်ရံၣ်, နၣ်ရံၣ်ကးဘၣ်နီၤကဘၣ် တၢ်မ့ၢ်နမ့ၢ်က့ၤလီၤရူၤရူၤယဲန့ၣ်ဟီဒီး အချ့ကဲး, ချ့မးန့ၣ် ပဟဲထီၣ် ပဟဲထီၣ်ဃုလိာ်ကုာ်ဒီး, က့ၤလီၤရူၤရူၤနၤ သ့ၣ်မ့ၢ်ထံၣ်ပဟံၣ်လီၤ, တပဟဲနၤကိၣ်လၢာ်လံ, နဲတဂၤ, ယဒ်အံၤ, အီၣ်ဝဲဝံၤဧါနီၤ ကဘၣ်မးမး, အီၣ်ဝဲဝံၤဧါဒီး, တၢ်နဘ့ၣ်ဘျဲးယဲန့ၣ် အီၣ်ဝဲဒၣ်ဝံၤထံဧါ, ပြိပြိယဲနၤ တၢ်သၣ်ဒိၣ်န့ၢ်ဟီပှၤကဲး, နအီၣ်လၢ, အဟဲနခံရဲယၤ, နမဲာ်ဆှးဘၣ်, ဝံၤမး, ဒီပုၢ်ဝဲၢ်, တၢ်လူၢ်ခိၣ်ဘံၣ်ကသၢ, တၢ်လူၢ်ခိၣ်ဒီပုၢ်ဝဲၢ်, ကဲ ထီၣ်ကစၢၢ်လီၤဘဲ, ထီၣ်ကစၢၢ်လီၤဘဲဒၣ်, ဟဲဒၣ်ယဲၢ်ယဲၢ်ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ပဟဲက့ၤလီၤဘူးကတုၤလၢပတံၤဒဲးလံနီၤ, ပဟဲက့ၤလီၤကဒါက့ၤတၢ်လူၢ်လၢသီတဘိ, တမ့ၢ်ပဟဲထီၣ်မုၢ်ဂီၤဘိနီၤ, ပဟဲထီၣ်မုၢ်ဂီၤဘိလူန့ၢ်န့ၣ် ဒီပုၢ်ဝဲၢ်နီၤ. တခါဒုးနၣ်ရံၣ် 10 ဘျဲၣ်လံ, 10 နၣ်ရံၣ်လံဧါ. တုၤဒံးဘၣ်, တုၤဒံးဘၣ်ဘၣ်နီၤ. တခါဒုးပဟဲက့ၤလီၤလံ ဒီပုၢ်ဝဲၢ်နီၤ, ကုၢ်ဖးဒိၣ်နီၤ ဒီပုၢ်ဝဲၢ်, ဟ့ၣ်လူမိၢ်ဂ့ၤတံၢ်ဒီး သးပဲညါ, လွံၢ်ပဲညါမ့ၢ်လူမိၢ်, ပှၤကုၢ်လၢနီၤ ဒီပုၢ်ဝဲၢ်, ယဲၢ်ပဲခဲလၢာ်ကၠီ ဒီပုၢ်ဝဲၢ်, အကလၣ်လံနီၤ ဒီပုၢ်ဝဲၢ်, အကလၣ်လံအဝံၤဒံး, တၢ်မ့ၢ်ပဟဲက့ၤလီၤတၢ်လီၢ်ဒီးဘၣ်ပှၤလီၤလီၤ ဒီပုၢ်ဝဲၢ်, ဘၣ်ပှၤလီၤကတၢၢ်တၢၢ်လီၤ, ဘၣ်ပတံၤလီၤဧါ, ဘၣ်ပတံၤလီၤ ဘၣ်ဒီးတံၤလီၤ ပဟဲထီၣ်မုၢ်ဂီၤန့ၣ် ဘၣ်ဒီးအဝဲလဲၤအံၣ်ဆါလဲၤန့ၢ်လူဘျီ ဝဲဟဲက့ၤဒီးတၢ်ဘျုး, ယတံၤန့ၣ်ဟးပျ့မး ဒီပုၢ်ဝဲၢ်, ပှၤဂၤန့ၣ် တၢ်အဝဲဟးတၢ်လူၢ်သဲးမး ဆိကမိၣ်နီၤ, အဟးဆီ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 ဒ်သိးကသ့ၣ်ဖုန့ၣ်, မ့ၢ်ဒီး နီၢ်ကီၢ်ဒီး အံၤတခါအဲၣ်လီၤဝဲကတၢၢ်တၢၢ်က့လီၤ, ယဆိကမိၣ်ဒ်တံၤက့လီၤ, တံၤဝဲ ပဟဲထီၣ်ပက့ၤလီၤပတိပတံၤဒီး ခဲခါပန့ၢ်ကုာ်ဒီဒူၣ်လံနီၤ ဒီပုၢ်ဝဲၢ်နီၤ, ပတိၢ်နီၣ်ပတံၤမုၢ်ကီးလူၢ်တၢ်လူၢ်တဖျၢၣ်လီၤ, လၢတၢ်ဘၢၣ်ရၢတီၤနီၤ, တၢ်ဘၢၣ်ရၢဂီၤထံးနီၤ, တိၢ်နီၣ်ပတံၤ, တံၤန့ၣ်ဟးချ့မး ဒီပုၢ်ဝဲၢ်, ဟးတၢ်ကပၤသ့မး ဟးသ့န့ၢ်မးပှၤကၢကလၢ အဲၣ်ဒၣ်န့ၣ် ပဟးသ့လံဒီး အဝဲမၤသ့ဒံး, တၢ်ပူၤလၢ်ဝဲအမါအဲၣ်အီၤဒိ, ကဲဒီပုၢ်ဝဲၢ်နီၤ ခဲခါအံၤန့ၢ်ကုာ်ဒီဒူၣ်လံနီၤ, လၢမၤန့ၣ်သၢဘိၣ်ဖးဒိၣ်လီၤ ဒီပုၢ်ဝဲၢ်, ဖးဒိၣ်နီၤ သၢဘိၣ်, ကဲပက့ၤကွၢ်ဘၣ်တကိးလၢဒဲးမး ပန့ၢ်ကုာ်အါထံလဲၣ်ထံလဲၣ်နီၤ ဆိကမိၣ်နီၤ, ဆိကမိၣ်ဒီးပက့ၤလီၤက့ၤလီၤ ပကတိၤဒံးဖျၢၣ်ဖျၢၣ်ဒံးဧါနီၤ, နဒီးပမ့ၢ်တတိၤလၢကုာ်ဘၣ် ပက့ၤတိၤလီၤသးလၢဒဲးနီၤ ဒီပုၢ်ဝဲၢ်နီၤ, ပက့ၤသ့ဃၢၤဝါစံးအီၣ်ပတ့အီၣ်ဘၣ်တကိးနီၤ. ကဲဒီပုၢ်ဝဲၢ်နီၤ, ဝဲတဘ့ၣ်လၢဝ့ၢ်ဖျီၣ်ခံထီၣ်ခံဖျီၣ်ခံထီၣ်ခီၣ်လၢကၠီဒီပုၢ်ဝဲၢ်, ဟဲက့ၤလီၤတၢ်လူၢ်ဖျၢၣ်မ့ၢ်တၢ်ဟူးဘၣ်, ဟဲက့ၤလီၤပှၤသံၣ်ဘီၣ်ပူၤလၢထီဒီး သိးအံၣ်ဝဲချၢဃုခိၣ်သၣ်နၢ်ကီတၢၢ်ကီဘိဒီးပှဲၤလိာ်ဝဲန့ၣ်, မ့ၢ်တၢ်ဟူးဘၣ်ဝဲန့ၣ် လီၤပျံၤဒိၣ်မးဒီပုၢ်ဝဲၢ်, ဘ့ၣ်တဃဲးယဲၢ်အါဘျီ အါကလဲဘျီနီၤ, ပန့ၢ်ကုာ်ဒီဒူၣ်နီၤ ဒီပုၢ်ဝဲၢ် တနံၤညါ ကုာ်အါလၢကလၢ်လီၤ ဒီပုၢ်ဝဲၢ်, ကလၢ်လွံၢ်ဘိၣ်နီၤ လိၣ်မးနီၤ, ကလၢ်လဲၤလဲၤလီၤ ဒီပုၢ်ဝဲၢ်နီၤ, အကဘိၣ်နီၤ ဒီပုၢ်ဝဲၢ်နီၤ ဒီပုၢ်ဝဲၢ်နီၤ, ကဘိၣ်ဖးအါ, မ့ၢ်တၢ်တခါဒီး အပၢ်ကုာ်မိၢ်လိၣ်မး, ဒီးအကဘိၣ်တဲာ်မး, ကုာ်မိၢ်လိၣ်ဒီးနံၤညါ ပန့ၢ်ဘၣ်ဒီးတပူၤဘူၣ်ကိၢ်ယဲၢ်ကုာ်မိၢ်, ကွၢ်ပယၤန့ၣ်နီၤ, မ့ၢ်ဒီပုၢ်ဝဲၢ်, သ့ၣ်ညါဘၣ်ဒီး, န့ၢ်ပျဲၢ်ခံပျဲၢ်ယဲၢ်နီၤ, ကုာ်မိၢ်လိၣ် တပူၤဘူၣ်ကိၢ်ယဲၢ်ဘၣ်ဒီး, တၢ်တခါဒီးအကဲကုာ်တၢ်လိၤလီၤမး, တၢ်တခါကုာ်ဘီဖိဒံးဧါ ကုာ်ဘီဖိနီၤ, တၢ်လီၢ်နီၤ, ထဲထဲထဲဒီးကုာ်မိၢ်လိၣ်လီၤမးလဲၣ်, ကုာ်မိၢ်လိၣ်န့ၣ်ပှဲၤယဲၢ်မး, ကုာ်မိၢ်လိၣ်ဒီးတပူၤဘူၣ်ကိၢ်ယဲၢ်ဟီ, တပူၤတမ့ၢ်အါယဲၢ်ဘၣ် ဒီပုၢ်ဝဲၢ်နီၤ, လၢတၢ်လီၢ်ဒီးအကဘိၣ်မးနီၤ, န့ၣ်ဒီပုၢ်ဝဲၢ်နီၤ, ပလူလီၤကွၢ်ကွၢ်န့ၣ်နီၤ, ဆိကမိၣ်ပတ့အီၣ်လၢကၠီဒီးပအီၣ်တလၢၤဘၣ်တနံၤညါနီၤ, ပကတ့အီၣ်ဒီးအကလၢ်တနီၤကဘိၣ်တနီၤ, အကဘိၣ်ခါပအီၣ်ဘျဲးအါမး, 1 ကံလိဒီးကးဘၣ်, ခိၣ်ဒီးဒိၣ်မး, ပှၤဒီပုၢ်ဝဲၢ်, ကုာ်ကလးအီၣ်ဒ်ပကခွဲးအီၣ်ဒီးအကဲကံဃူဖိ ဒီပုၢ်ဝဲၢ် ပဟဲက့ၤလီၤဒဲးအီၣ်လိာ်ဒီးတၢ်ဒိးမူကီးတကဲတမှဲးနီၤ, ယမါဟဲက့ၤဒဲးအီၣ်ဝဲဒၣ်တကွၢ်တၢ်ဘၣ်, ဟဲက့ၤဒဲးအီၣ်ဝဲဒၣ် ကံဃူဒီးဘျီဒီးအတကွၢ်တၢ်ဘၣ်, သူးဖးညါကီဘိန့ၣ် ချၢဃံန့ၣ် သူပာ်ဒီပုၢ်ဝဲၢ်, ယဘ့ၣ်တဃဲးမးကဲလီၤတုၤလၢအါကန့ၣ်ဘျီနီၤ, အီၣ်န့ၣ်ဟဲက့ၤကွၢ်ဒ်သူပာ်ဒ်ဘ့ၣ်တဃဲး, အအါကလဲာ်ဒံးဧါ, ကဲဒီပုၢ်ဝဲၢ်နီၤ ပန့ၢ်ကုာ်ဒီဒူၣ်နီၤ ပကလူလီၤကွၢ်ဒ်နီၤ, ကလၢ်မးတၢ်လီၢ်ကလၢ်ဒီပုၢ်ဝဲၢ်နီၤ, ကလၢ်လံတၢ်လီၢ်ဒ်နီၤ မ့ၢ်နီၤ, ကလၢ်နီၤသ့ၣ်ဝံၤ ဘၣ်တ့ၢ်ဃီဘၢဘၢ, ဘၣ်တ့ၢ်ဃီဘၢဘၢလဲၣ်ဒီပုၢ်ဝဲၢ်, အကလၢ်နီၤ, တၢ်နတထဲးအီၣ်ဘၣ် နတန့ၢ်အီၣ်က့ဘၣ် မ့ၢ်ခွံဒီးတၢ်ထိးဘျီန့ၣ် အမ့ၢ်ချ့ ကၠီချ့ ဘၣ်မးဒီးတၢ်ထိးဒီး တၢ်ထိးကပၤ လဲၤဒီပုၢ်ဝဲၢ် ကလၢ်လံနီၤ မ့ၢ်နီၤ ဒီဒူၣ်နီၤ, ကုာ်လဲၤလဲၤလီၤဒီပုၢ်ဝဲၢ် တနံၤညါပန့ၢ်အီၣ်ကုာ်ဒီဒူၣ်, မ့မ့ၢ်ပတံၤဒီး က့ၤပာ်ဝဲလိၣ်န့ၢ်ဒံးဧါလိၣ်မး, အဝဲလဲၤထၢတၢ်မုၢ်ဂီၤတပျၢ်ဒီးလံ ပလဲၤထီၣ်ဒီး ပဟဲက့ၤလီၤကဒါဒီးဖဲတၢ်လူၢ်လၢသူအါအါဖျၢၣ်ဘျီ ပတိၢ်ဒီးပတ့ဒီးလံ, တံၤတဂၤန့ၣ်မး ဟးပျ့လဲၣ် ဟးကဲကသ့ၣ်, ဟးဆီကီး ဆီကီး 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 ဟးချ့သံ, သးဖှံ, သးဖှံမး ဒီပုၢ်ဝဲၢ်ကွၢ်လၢပန့ၢ်ကုာ်တနံၤညါ ရးမးနီၤ, ဒီဒူၣ်နီၤ, ကလၢ်နီၤ ဒီပုၢ်ဝဲၢ်, အကလၢ်လၢတၢ်လီၢ်ဒုး, အကလၢ်န့ၣ်အီၣ်သ့မး, နီၤခုမးနီၤ, ဘၣ်က့ၤသ့ဃီနးတကဲးမး ဒီပုၢ်ဝဲၢ်နီၤ, မ့မ့ၢ်ကလၢ်ဒုး, ကွၢ်ပန့ၢ်အီၣ်ကုာ်, ကလၢ်နီၤ ဒီပုၢ်ဝဲၢ် ကလၢ်တစၢ်ဘၣ်, မ့မ့ၢ်လၢကဘိၣ်လံ ဒီပုၢ်ဝဲၢ်နီၤ, ကဘိၣ်တၢ်လီၢ်, ကဘိၣ်သ့ၣ်ဖးအါယဲၢ်နီၤ လၢမးနီၤ, မ့ၢ်ကဘိၣ်လၢဖျၢၣ်အံၤဒ်မး, နပာ်လီၤဂၤန့ၣ်, ခံဖျၢၣ်မး တၢ်လီၢ်ဒုးအကဘိၣ်, ကလၢ်ဟီပဲၣ်ခံပဲၣ်မး အကလၢ်ခါယဟဲက့ၤစၢးလီၤဖဲကျဲလဲၣ်, ယဆွံလီၤလၢဝဲလၢမုၢ်လီၤဘၣ်, ကလၢ်ပှဲၤပှဲၤန့ၣ်, ကဘိၣ်ဖးယဲၢ်မးနီၤ, ဝါတစၢ်ဂီၤဒီး အီၣ်ဘၣ်တကိးနီၤ ဒီပုၢ်ဝဲၢ်ဝဲဒုး, ကွၢ်လၢကလါလိမးဒီး တၢ်ကျါအံၤဒုး ဒီပုၢ်ဒီဝဲၢ် အယၤ အယၤသ့ၣ်နကွၢ်ဖျၢၣ်ဖျၢၣ် အယၤနကွၢ်ဒီပုၢ်ဝဲၢ် ကုတၢ်လူၢ်နီၤ တၢ်လူၢ် ကုတၢ်လူၢ် လဲၤလၢကုဘီဖိနီၤ ကုဘီဖိတၢ်ကျါ တၢ်ကျါအလီၤအဲၣ်နီၤ အလီၤအဲၣ်ဒ်သိးကၠီဒါ မ့ၢ်လၢတၢ်လူၢ်ဒီး အဝဲဒၣ် အဂ့ၤဒ်သိးနၤ မ့ၢ်လၢတၢ်လူၢ်ဒီးအဂ့ၤဒ်သိးယၤနီၤ ဂ့ၤဒိၣ်စဲးမးတၢ်လူၢ် ပှၤဒီပုၢ်ဝဲၢ်နီၤ ပကသ့ကဝါဆှံဆိန့ၣ်နီၤ ပန့ၢ်ကုဒီဒူၣ်နီၤအံၤဒီပုၢ်ဝဲၢ်နီၤ ပကသ့ကဝါဆှံဆိဒ်ဘျီဒီး ပတဲအီၤဘၣ်တကိးဒီးနီၤ ခါဒီးမုၢ်ဘူၣ်ကထိလံက့ၤ ကဲဒီပုၢ်ဝဲၢ်နီၤ ပန့ၢ်တဒ့ၣ်နီၤ တၢ်တခီညါနီၤ ဃုမီနီၤ ပဒ့ၣ်သံလၢလံ ပဒ့ၣ်သံလံ အသံန့ၣ်ကဲလံ အဘီလၢဘၣ်မၤထံချီဒံးဧါ ဘျီပကပဲအံၤခါဘျီပကကါထီၣ်ဒီပုၢ်ဝဲၢ်နီၤ ပကကါဘျီပကတဲအီၤတကုၤ မ့တမ့ၢ်ပအီၣ်ယၤန့ၣ်သ့ကဲ တပူၤညါယဲမ့ၢ်ဃုမီ အံၤဒီပုၢ်ဝဲၢ်နီၤ ပန့ၢ်ဒ့ၣ် ဘၣ် မ့မ့ၢ်လၢမ့ၢ်တိၢ်ဒီးဘၣ်တတိၢ်ညါ တလိၣ်တိၢ်လၢဘၣ်ကုၤအါလံ ပကဝဲၤအီၣ်ကုၤမးဒီပုၢ်ဝဲၢ်နီၤ ဒ်လၢပကကါထီၣ်ဘျီ ဖၢထီၣ်ဃုကုၤကျါန့ၣ် ဘျီဒီးပကါန့ၣ်မူထီၣ်စဲး ဘျီဒီးပကသ့ကဝါဆှံဆိဒ်နီၤ ဒီပုၢ်ဝဲၢ်နီၤ ဘျီဒီးပကတဲအီၤဘၣ်တကိး ကဲဒီပုၢ်ဝဲၢ်နီၤ ဝဲဒၣ်ဒ်လၢဒီးမုၢ်ကီးဒီး ယဆိကမိၣ်ယကကါအီၤနီၤ လၢမၤတနီၣ်ကါကနါနီၤ မၤတနီၣ်ကါကနါ ဘျီဆိကမိၣ်ကကါဘျီမၤ အဝဲဒၣ်ဘျိးဒၣ်လၢထံချီဘျီကါတသ့လၢၤဒီး ဒီပုၢ်ဝဲၢ်နီၤ သ့န့ၣ်ဒိးဟ့ၣ်ဘၣ်ဒီပုၢ်ဝဲၢ် အဝဲ ဘျိးဝဲထံချီလီၤဘ့ၣ်ဘျိးကုဘျိးဘျီဒီး ကၠီၣ်ဃ့ထီၣ်က့ၤမးနီၤ ကၠီၣ်ဃ့အီၤဘျီဒီး ခါခါဒီး ဆိကမိၣ်ဒီး ပကကၠီၣ်ဒီးမိၢ်ဂံၢ်သၣ်နီၤ ဒီပုၢ်ဝဲၢ်နီၤ မိၢ်ဂံၢ်သၣ်ပှဲၤပှဲၤန့ၣ် ပကကၠီၣ်ထီၣ်လၢကၠီလီၤ ဘျီဒီးပကတိၢ်ဃုာ်တဒ့ၣ်မးနီၤ လၢကမၤကၠီၣ်ထီၣ်ဆိ ဘျီလၢကုဟီဒီး ပကမၤအီၣ်တၢ်လိၣ်ဒီးတၢ်လိၣ်လီၤမး ပကမၤအီၣ်တလါတလိၣ်ဒီး အကဘိတလိၣ် ပကဖီထီၣ်ဃုာ်တကပၤဃီလီၤ ဘျီပကသ့ဃၢၤဒီးထံ ဘျီဒီးကဖၢလီၤတၢ်နမူနသးနီၤ ပတဲအီၤဘၣ်တကိး မ့မ့ၢ်လၢမိၢ်ဂံၢ်သၣ်ခီ ယကမၤမၤခွဲးထီၣ်ဆိ ဘျီဒီးကတိၢ်လီၤဃုာ်တဒ့ၣ်နီၤ ယကသ့ဃၢၤဒီးတဝီနီၤ လိၣ်မိၢ်နခွဲးထီၣ်ဆိနီၤ ခွဲးထီၣ်ဆိဘျီယကသ့ဃၢၤလီၤ ပဖၢလီၤတၢ်နမူနသးလီၤ ဒီပုၢ်ဝဲၢ်တဲအီၤဘၣ်တကိးနီၤ ကဲဒီပုၢ်ဝဲၢ်နီၤ ဝဲဒၣ်ခါဒီးမိၢ်ဂံၢ်သၣ်ဘဲလံနီၤ လိၣ်မိၢ်နီၤ လီၤတံၢ်လံနီၤ ဒီပုၢ်ဝဲၢ်အံၤ ပမိၢ်ဂံၢ်သၣ်ဘဲလံ မိၢ်ဂံၢ်သၣ်နၢနၢလီၤ ဒီပုၢ်ဝဲၢ် လၢပသိးလိၣ်အထံအီၤဒီး ပကမၤလီၤလၢပကုၤကျါနီၤ လိၣ်မိၢ်နီၤ အနၢမူမးနီၤ ဝဲဒၣ်ဝံၣ်တံၢ်နီၤ လီၤဒၣ်ဝဲနီၤ တကဲးတမှဲး မိၢ်ဂံၢ်သၣ် ကဲဒီပုၢ်ဝဲၢ်တဲအီၤဘၣ်တကိးနီၤ ဝဲဒၣ် သိနၢနၢလီၤဝဲ သိခါဒီးနၢမူစွဲ ဒီပုၢ်ဝဲၢ်နီၤ လီၤတံၢ်ကျးပခွဲးထီၣ်ဒ့ၣ်မုၢ်ကီးယၤ သိလိၣ် လီၤဒုးကမၤလီၤဃုဖဲလီၤနီၤ ကဲဒီပုၢ်ဝဲၢ်နီၤ ပကမၤလီၤတၢ်နမူနသးလီၤနီၤ တၢ်နမူနသးဒုးအိၣ်ဝဲဒၣ် ပသၢဝါလီၤမးနီၤ ကဖၢလီၤလီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ တနံၤညါဒုး ကုၤဒုးဘၣ်ဒီးကအိၣ် 2 ကံလိဒီပုၢ်ဝဲၢ် ယမၤအီၣ်ဃုာ်ဒီး နကွၢ်လဲၣ်ဒီပုၢ်ဝဲၢ်နီၤ ပမိၢ်ခါဘၣ်ခံကၠူမးဒီပုၢ်ဝဲၢ် ပမိၢ်ခါဘၣ်ခံကၠူ ကြီတစၢ်ဘၣ် တနံၤညါဒုး ပမၤဒီးအကလၣ်တနီၤမး အကလၣ်ဒ်သ့ဃၢၤအီၤ ယဲၢ်ပဲၣ်ဃုပဲၣ်နွံပဲၣ်ယါန့ၣ်လီၤ ဖးဒိၣ်ဒံးဧါ ကလၣ်လီၤန့ၣ် ဘျီဒုးဒီး တကလၣ်ဘၣ်လဲၤလဲၤလီၤတနံၤညါ ပန့ၢ်အီၤဒ်ဖးအါယမးဃုမးနီၤ ဒီပုၢ်ဝဲၢ်အီၣ်ဘၣ်တကိးနီၤဝဲ ဝံၣ်ဝံၣ်လီၤနီၤဃုနီၤ တၢ်ဝဲညါဒီး ဝံၣ်ဝံၣ်လီၤဒီပုၢ်ဝဲၢ်ဧၢ ပကချီထီၣ်လီၤဝဲန့ၣ် ဘၣ်လိၣ်ဖၢလီၤထံဘၣ်ဘၣ်လီၤ လိၣ်ဘၣ်နီၤ ဖုနၤထံထီၣ်နီၤ ကဲဒီပုၢ်ဝဲၢ်ဖၢလီၤပသၢဂီၤ ပသၢဝါ ပသၢဂီၤ ပသၢဝါမ့ၢ်ဝံၤလီၤဒီး ပကမၤလီၤမိၢ်ဂံၢ်သၣ်စဲးနီၤဃုမးနီၤ မိၢ်ဂံၢ်တိၢ်နာ်က့သ့ၣ် ပသၢဝါဝံၤလံနီၤ မၤလီၤပသၢဂီၤနီၤ မၤလၢနၢမူစွဲလီၤအံၤမ့ၢ် ဝဲဒုးခွံခွါသ့လၢၤဘၣ် ဘၣ်ခိးတုၤလၢထံထီၣ်လီၤဒီး တၢ်နမူနသးဘၣ်ဂီၢ်က့ၤဝဲန့ၣ် အကဲ မိၢ်လိၣ်ယကမ့ၢ်အဝဲဒၣ် အကဲ ကလဲၣ်ခုမး အတကလၣ်ဒံးဘၣ် အလီၤဘဲးတဒိၣ်ဒ်သိး ကလၣ်ဘၣ်နီၤ မ့မ့ၢ်ကလၣ်န့ၣ် အလီၤဘဲးဒိၣ် ကဲ ပဖၢလီၤပသၢဝါပသၢဂီၤဝံၤလံနီၤ ဒီပုၢ်ဝဲၢ်နီၤ ပကမၤလီၤမိၢ်ဂံၢ်သၣ်စဲးနီၤဃုမးနီၤ ဝဲဒုးကုၤကဒုးတလိၣ်ကယီဘၣ် ဝံၣ်လီၤတံၢ်လံတၢ်ဘီဘီပာ်လံ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤဝဲ ကုၤဘီယဲ ကုၤတၢ်လူၢ်ယဲနီၤ ခုမးနီၤ ဘၣ်ကိးမံၤဒဲးလီၤ ဒီပုၢ်ဝဲၢ် ဝဲဒုးဖၢလီၤမိၢ်ဂံၢ်သၣ်လွံၢ်ဖျၢၣ်ယဲၢ်ဖျၢၣ်မး အဝံၣ်ထီၣ်ဝဲစဲးမး အဝဲမၤသးဝဲထံဟဲပှၢ်ထီၣ်ဝဲတစဲး နီၤ ခုမးနီၤ မိၢ်ဂံၢ်သၣ်ဘၣ်ဂီၢ်လံ ဒီပုၢ်ဝဲၢ်နီၤ ဝဲဒုးပှဲၤပှဲၤဘၣ် ပကဖၢလီၤအံသၣ်လီၤနီၤ ခုမးနီၤ အံသၣ်ခါလီၤဒီးလိၣ်မး မၤတၢ်ဖီၣ်ဆၢစဲး အဆၢလဲၣ်အကုန့ၣ် အံသၣ်တၢ်ဖီၣ်ဆၢဝံၤလံနီၤ ဒီပုၢ်ဝဲၢ်နီၤ ဝဲဒုးဒီး ပကဘိးအါထီၣ်သိစဲးခုမး ဘၣ်ဘိးအါထီၣ်စဲးနီၤ မၤပတံၤသိစဲးနီၤ ပသိယဲၢ် ဘၣ် ဘၣ်လံနီၤ အကလၢၤဝဲလဲၣ်နီၤ ပှၤတဲနၤ ဘၣ်တကၠီညါကွၢ်ဒီပုၢ်ဝဲၢ် မ့ၢ်ခါဘၣ်ခံယီၤဒံးဧါ ဒီပုၢ်ဝဲၢ် ကတံၤတီလိာ်ဝဲအခံဒံးဧါ ဝဲပှဲၤပှဲၤလီၤ ဒီပုၢ်ဝဲၢ် ဆိကမိၣ်ဒုး ကၠီ ခံဂၤဒီးကဘၣ်ကး, ကးဒိၣ်ဘၣ်ဒီးကးဆံးနီၤ, သးပှၢ်တဲဝဲဒၣ် ဖျိဖျိညါ, အယၣ်, အယၣ် ဘျီပကဆူလီၤမုၢ်သၣ်လီၤဒီးပမၤကဲဟီဆိမိၣ်လံ, ကုၢ်ဘီ, ကုၢ်တၢ်လိၣ်, ကုၢ်ဘီဖိ, အယၣ်ပျ့ၤဒီးနီၢ်ကဘၣ် ဖီလၢကပၢၤဖိလၢတကြီဒီးမုၢ်ကီး, ကပၢၤဖျဲၣ်, တကြီ, ဘျီမၤက့ၤလၢမီခါဒီပုၢ်ဝဲၢ်, ကပၢၤဖျဲၣ်နီၤ ဖးဒိၣ်ညါနီၤ ဒီပုၢ်ဝဲၢ်နီၤ ယတ့ကပၢၤဖျဲၣ်, အဝဲတကြီဘၣ် ကဲ ပကဆူလီၤမုၢ်သၣ်ကမၢနီၤ, ပကဆူလီၤမုၢ်သၣ်လီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤဝဲဒၣ်, ကဲ ဒီပုၢ်ဝဲၢ် ဝဲဒီးမုၢ်သၣ်နၢၤနၢၤလီၤနီၤ, တနံၤညါဒုး, မုၢ်သၣ်စးဘၣ်ကမၢနီၤ, ဒ်အဒီးတ့မုၢ်သၣ်ဒီးလံ ဒီပုၢ်ဝဲၢ်, ဖဲဖဲဘျီလဲၤတ့မုၢ်သၣ်လီၤမးမးမးလီၤ, ဖျၢၣ် 200 ဘျဲၣ်, နၤလၢဖျၢၣ်န့ၣ်မး ယလဲၤဒုးအီၣ်ဘျီ 100 ဘျဲၣ်ဒီး, နလဲၤဒုးအီၣ်ဘၣ်တၢ် 200 ဘျဲၣ်ညီ, ဒီးအကဲန့ၣ်, ပၢ်ဒီးဒ့ၣ်နၤ အဘဲထီၣ်တဆံးကီးဘၣ်, အဘဲဝဲကမၢ ဝံတ့ၢ်ဝဲ, ဝံလီၤတံၢ်ကီ ဟဲတၢ်မ့ၢ်ဆိတစဲးဒီးန့ၢ်ဒ့ၣ်အါစဲးနီၤ, ပှၤဟဲတၢ်ဆိဘၣ်ဒီပုၢ်ဝဲၢ် ပကဆူဘျဲးလီၤနီၤကမၢနီၤ, ဟဲတၢ်ဆိဘၣ်ဘၣ်ဒီပုၢ်ဝဲၢ်ဒီး ဟဲတၢ် 4 နၣ်ရံၣ်ဘျဲၣ်, ဟဲတၢ်တုၤဖဲန့ၣ် 5 နၣ်ရံၣ်ဘျဲၣ်န့ၣ်, ဟဲတၢ်တုၤဖဲန့ၣ် 5 နၣ်ရံၣ်ဘျဲၣ်လီၤ တၢ်ပျၢ်ဖိမုၣ် ပှၤ, တၢ်ကပီၤစဲးဘျီစးသံဒီး, ဒီးပဖီတၢ်န့ၣ် တၢ်ကပီၤဟီလံ, တၢ်မ့ၢ်နမ့ၢ်လိၤတလ့တၢ်မံဘၣ် နဖီတဘၣ်ဝဲယဲၢ်ဘၣ်နီၢ်ကျါ, လ့က့တၢ်မံ, ယဆူဖိခံဒုးလိၤပှီၤဂ့ၤတဲ, ပှၤန့ၣ်အန့ၣ်နီၢ်ဘ့ၣ်ယဲၢ်ဘၣ်, နီၢ်ခဲနီၤ, နီၢ်ခဲ ကဲ ဒီပုၢ်ဝဲၢ်နီၤ ပမုၢ်သၣ်ဘျဲးလံနီၤ ဝဲဘျဲးချ့ချ့လီၤ, ဘျဲးညီဝဲ, ဝဲဒ်လဲၣ်လဲၣ်နီၤ ဒီပုၢ်ဝဲၢ်, တလဲၣ်လဲၣ်တလဲၣ်လဲၣ်ယဲၢ်ဘၣ်နီၤ ဒီပုၢ်ဝဲၢ်နီၤ, ဆိကမိၣ်ပကကါထီၣ်မး ပကဟ့ၣ်ဒုးန့ၢ်ကွၢ်ပဒီပုၢ်ဒီဝဲၢ်ယဲၢ်, ပကါတသ့လၢၤဒီး, ညီမဒီး ပလဲၤဘျိးဝဲဒီး, ထံချီဒီးတၢ်, တၢ်တမ့ၢ်တၢ်အါတၢ်ဂီၢ်ဝဲဒၣ်, ဘ့ၣ်ဘျိးလၢပျီ, ဘ့ၣ်ဘျိးဒီး တၢ်လီၤဖှံလီၤဖိလၢဒီး ဒ်သိးဒီးမုၢ်ကသံၣ်သိးဒီး ဝံကိးထံၣ်ဒီပုၢ်ဝဲၢ်, ဝံလီၤတံၢ်, ဝံဝဲနီၤကမၢ, ဒ်သိးမုၢ်ကသံၣ်သိးဒီး တဝံဘၣ်ဒီး ပှၤမၤပ့ၢ်ဝဲလဲၣ်, ဘၣ်လဲၣ်နီၤကဘၣ်, အဲၣ်ဒိးအီၣ်လံယဲ, ပဖၢလီၤ, အီၣ်သးပ့ၤနီၣ်, သး, တဖၢလီၤဘျီနီၤ အီၣ်ဒီး, နကယၤတၢ်ဘၣ်ဝဲလဲၣ်, တၢ်ဖီဆၢကဲး အီၣ်ဘၣ်တကိးနီၤ ဒီပုၢ်ဝဲၢ်, ဒ့တိၢ်နီၤ ဒီပုၢ်ဝဲၢ်နီၤ, ဒ့တိၢ်ဒီးမုၢ်ကသံၣ်သိး, ဆိကမိၣ်ဒီးဝံလီၤတံၢ်လီၤဝဲ, ဝံတဲတဲနီၤ ဆိကမိၣ်နီၤ, ဝံလီၤတံၢ်ကျး ပကဘျၢခီလီၤလၢကျိးပူၤလီၤနီၤ, ဘၣ်ဘျၢခီလီၤလၢကျိးပူၤ ကျဲဒၣ်ထံစဲး, ဝံဝံလီၤ ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, တိၢ်ဝံၤန့ၣ် ပကဘျၢလီၤခီဒ်နီၤ ဒီပုၢ်ဝဲၢ်နီၤ, ပကျဲဒၣ်ထံစဲးဖိ, ကဲ ဒီပုၢ်ဝဲၢ်နီၤ ခဲဒုးပချီထီၣ် ပဖီထီၣ်ပကုာ်ဒီး မံထီၣ်ကယီကယီလံနီၤ, နၢၤနၢၤလီၤဝဲဒုး, ကုာ်တၢ်လိၣ်နီၤ ဒီပုၢ်ဝဲၢ်နီၤ ကုာ်တၢ်လိၣ်ယဲကုာ်ဘီဖိယဲနီၤ ဒ်မ့ၢ်နီၤ, ထံလီၤသံးထီၣ်ကယီကယီလံ မုၢ်ကီးဒီးထံထီၣ်ပှဲၤတီၤလီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဝဲဒီးပျၢ်ဖိဒီးအီၣ်လီၤ, လ့လ့ပကမၤဟးဒီး လၢပကုာ်ကလးအီၣ်ဒံၣ်ဒီးနီၤ ဒီပုၢ်ဝဲၢ်နီၤ ခဲဒုးမုၢ်ကသၣ်ဒီးကွၢ်လီၤဝံၤလံနီၤ, ကုာ်ကလးအီၣ်ဒံၣ်ဒီးက့ၤကူၣ်ဒီးနီၤ ဒီပုၢ်ဝဲၢ်နီၤ, ကုာ်ကလးအီၣ်ဒံၣ်ဒီးပသွဲသဲဖးဝံၤလံမး, ကဖၢလီၤဖဲလီၤနီၤ ဒီပုၢ်ဝဲၢ်နီၤ, နညါပကန့ၣ်ကုာ်ကလးဒံၣ်ကိးတပူၤလီၤဘၣ်ဒီး, တပူၤအိၣ်, မ့ၢ်ဘၣ်ဟီသ့ၣ်ညါယဲဘၣ်, လၢကဲပကဖၢလီၤဒီးပသၢဂီၤတစဲးနီၤ ဒီပုၢ်ဝဲၢ်နီၤ, အိၣ်ဒီးသၢဂီၤလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အဝံၤလီၤဝဲဒ်နီၤ ဒ်မ့ၢ်နီၤ, ကဘၣ်ဝံၤနီၤ, ကဲ ဒီပုၢ်ဝဲၢ်မၤလီၤပသၢဂီၤဝံၤလံနီၤ, လီၤဒီးပဖၢလီၤဒီးပသၢဝါစဲးနီၤ, အိၣ်တီတိၢ်ဖဲ, ကနါဒီး, တၢ်တိၢ်ဒီး, ဖၢလီၤဒီးစံၣ်ဒီး, ဖၢလီၤအံသၣ်စဲးနီၤ, တၢ်ဖီဆၢစဲး ဘၣ်နီၤ, ဘၣ်ဒီးကမၤလီၤဒီးက့ၤကူၣ်ဒီးလီၤနီၤ, ဟ့ၣ်ဆါလီၤနီၤ, ဘှီဒီးသိစဲး, ကဲပမၤလီၤသိစဲးနီၤ, ဘၣ်လံနီၤ, လၢကုာ်မံၤမံၤလီၤမး ပကဆီထီၣ်ကဒါနီၤ, တၢ်တၢ်လီၤဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ, ကဲဒီပုၢ်ဝဲၢ် ပကုာ်မံၤလံနီၤ ပျဲညါဒီးဆိကမိၣ်ဒီးလိမိၢ်နီၤ, ကုာ်ဒုးတနံၤညါဒုးနၢၤနၢၤလီၤနီၤ, အီၣ်ကးကးလီၤဒီပုၢ်ဝဲၢ်, ယပဖီတလၢဘၣ်ဒီပုၢ်ဝဲၢ် အိၣ်ဒီးကိးဒၢဖးဒိၣ်ခံဘျၢနီၤ လၢကလၢ်န့ၣ်, န့ၣ်ဒ်ခံတဲဒ်ပပာ်လီၤကဒါက့ၤမး, ပပာ်လီၤက့ၤလၢ ပဝဲယၤန့ၣ်, တၢ်လူၢ်, ဆီတကျၢၤ, ကဲဒီပုၢ်ဝဲၢ် ပကဆီထီၣ်က့ၤ ပက့ၤကူၣ်ဒီးဒီး, ကမူလိၣ်လီၤနီၤ ကမူနီၤ, က့ၤကူၣ်ဖိဒီး, ပဒ်တၢ်တၢ်ဖိမံလီၤ အီၣ်တကိးလီၤ ဒီပုၢ်ဝဲၢ် ဖဲညါဝံၤလၢာ်လံနီၤ, ပမူဂ့ၢ်တိၢ်ဒီးပကွၢ်လီၤဝံၤလံ ပကကျဲၤထီၣ်ထံလီၤ, ပကုာ်အီၤဒီးပမၤလီၤဝံၤလံနီၤ, ဝဲဒီးပကၠီလီၤဝံၤလံ အိၣ်တ့ၢ်က့ၤတၢ်လိၣ်လီၤ တၢ်တၢ်ဘဲလဲၣ်နီၤ တၢ်တၢ်ဖိလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် ဝံတံၢ်ဝဲန့ၣ်ညါနီၤ, ဝံလီၤတံၢ် ကဲဒီပုၢ်ဝဲၢ် ဖဲညါဒီးအကဲပကုာ်ကလးအီၣ်ဒံၣ်ဒီး, က့ၤကိးဒီးမံလံနီၤ, ပကလးဒ်တပျဲညါဒီး က့ၤပကပံဒီးပှဲၤနီၤ, ပှၤလံ, ပှၤလံ, အီၣ်မးနီၤ ကုဘၣ်နီၤ, ပှၤလံက့ၤဝံၤမး, အီၣ်ဘၣ်တကိးဒီးပှဲၤပျဲညါ, တၢ်မံၤလဲၤလံ ကုတခါဘျီဒုဒီး, ကုမိၢ်လိၣ်ဒီးက့ၤကိးဒီးဘျီဒုဒီး ဒ့ၣ်တိၢ်နီၤ, အီၣ်ဘၣ်တကိးနီၤဒီးပှဲၤနီၤ, ဝံၤမး, ဝံၤလီၤတ့ကျး, ကဲဒီးပှဲၤနီၤ, ပလဲၤဃုအီၣ်ကုဒုန့ၣ်ဒီးဒူၣ်တနံၤညါ ပတ့အီၣ်မးတလၢာ်ဘၣ်နီၤ, လၢတၢ်တဘိန့ၣ် ကဲပတ့တၢ်မးနီၤ, ပတ့ဟဲက့ၤလီၤလၢဒဲလံက့ၤခါခါ, ဒီးပှဲၤလဲၣ်, ကုတၢ်လိၣ်နီၤ, ဖးဒိၣ်ခံကျီၤနီၤ တပရံဘၣ်ဒီးဝဲဝဲ, တနံၤညါဒီး ပမၤအီၣ်လၢနၢၤနၢၤလီၤမး, ဒီး အဝဲဒၣ် ဒ့ၣ်ဖိ ဒ့ၣ်ထီၣ်ကလီဒီး မိၢ်ဃ့သၣ်သံသိနီၤ, ဘျီဒုဒီး က့ၤကိးဒီးနီၤဒီးပှဲၤ, က့ၤကိးဒီးဒီး ကုကလးအီၣ်ဒံး, ယတံၤန့ၢ်အီၣ်ကုအါမးတနံၤညါ, န့ၢ်ဝဲဒၣ်ဒီးကုဘီဖိဂီၤဂီၤ တထံၣ်ဘၣ်နီတဘျီဒီးယဲဒၣ်, တကျၢၤအီၣ်ဒီး, ကဲပတအါလၢၤဘၣ်ဒီးပှဲၤ ပယၤဘၣ်တကိးနီၤ, တံၤနတဲတလီၤဘဲအီၤဒံး ကဲဒီးပှဲၤ ပယၤဘၣ်တကိးဝဲဒုး ဆိကမိၣ်ဒုးတနံၤညါဒုး ကုဒုးကဘၣ်ကး, တကံလိတကးဘၣ်တနံၤညါ, ကံလိတကးဘၣ်, ကုမိၢ်လိၣ်သ့ၣ်ပာ်နီၤဒီးပှဲၤနီၤ, ကုမိၢ်လိၣ်ပန့ၢ်စါကီးလီၤမးနီၤ, ဃုတဘၣ်လၢၤဘၣ်ဖဲညါ, အိၣ်ဒၣ်ထူလံၤလီၤ, အဘိနီၤဒီးပှဲၤအံၤ, အဘိဆၢဂ့ၤမး ဝံၤလီၤတ့လီၤဒီးဝဲတနံၤညါ, ဝဲတမ့ၢ်တၢ်ဖံးတၢ်ညၣ်ဘၣ်သ့ဝံၤနီၤ, ကမနီၤ, ဆၢကွ့ၢ်မး, ဆၢမး, ဒီးဝဲ, ယၤလူနီၤ, ဆၢမးဝံၤမး, တၢ်မုၢ်လၢ်အခီၣ်ထံးအံၤ ကမ့ၢ်ပှၤတီပှၤလိၤအသွံၣ်, လၢဒ်ဝံၤမးဒီးဝဲဒီး တံၤသးဝံၤဒၣ်, တၢ်ဝံၤဒိၣ်ဟီဒုဒီး, ဝံၤတဲတဲ, ဝံၤတဲတဲတံၤဝဲ, ဝံၤဘၣ်အိၣ်နီတမံၤဘၣ်, ဝဲတ့ၢ်နီၣ်လၢ နီၢ်မကွ့န့ၣ် အိၣ်အါယၤဒံး, အိၣ်လၢအဝါ, အိၣ်လၢဒီးဆူၣ်န့ၣ်, အဘီဘီအိၣ်ဘၣ်, အိၣ်ဘၣ်နီၤ, လၢဒ်အိၣ်အဝါဝါဒီးဆူၣ်လဲၤလဲၤလီၤ, ဖဲနီၢ်နထံပၢၤမးအိၣ်တၢ်န့ၣ်ဒံးကဲလီၤ ဝံၤမးဒီးဝဲ, အိၣ်ဖဲယိၤကီၢ်လီၤ, ကီၢ်ပယီၤသုးမုၢ်နံၤအိၣ်, တၢ်ပူၤလၢဖံဖိတဲဒၣ်လၢန့ၣ်, အိၣ်ဒီးဆူၣ်လီၤ, အိၣ်ဒီးဆူၣ်လဲၤလဲၤလီၤန့ၣ် ဝံၤမးဒီးဝဲ, အီၣ်ဘၣ်တကိးနီၤ, ဝံၤတဲတဲလီၤ ဒီပုၢ်ဝဲၢ် ဝံၤတဲတဲဝဲ, နတဝံၤဘၣ်ဘၣ်သ့ၣ်ညါ သးခိၣ်ဆိးက့ဘျါလီၤ. ဆၢကွ့ၢ်ကမနီၤ, အိၣ်, တဲတဲ, ဒီးပအီၣ်တကိၢ်ဒီး, ဖီလာ်ကိၢ်ဒီး, ပိာ်ခွါဒီးနီၢ်တကိၢ်လီၤ ပိာ်မုၣ်တကိၢ်လီၤ တဲတဲ, နထံဂၤလၢဆါဝဲဟံၣ်လံ, တဲယၤ, နတဲနီတမံၤဘၣ်တံၤ, တံၤလၢအမံၤတၢ်ဝံတၢ်တီလၢတံၤစးဘၣ်ဟံၣ်, ဝံၤမးဒီးပှဲၤ, ဝံၤမးကမနီၤ, ဆၢကွ့ၢ်ဒီးပှဲၤ, ဆၢကွ့ၢ်နီၤ, ဒ်ထီၣ်ကလီတိသ့ၣ်ဝံၤတပှၢ်နီၤ, ဝံၤလီၤတ့ၢ် အနမူဝဲ, အီၣ်တပှၢ်တၢ်ကျုၤဝံၤတပှၢ်တၢ်သးပ့ၤနီၣ်မး, ကကလးအီၣ်ဒ်ဒီး, ကကိၢ်ဒီးလိၣ်ဒီးပှဲၤ နမူမး, နမူတပှၢ်ဝံၤတပှၢ်, အဆၢကွ့ၢ်တံၤ, အဝဲန့ၣ်ဝဲပှၤထံလၢဘိၣ်န့ၣ်, ကၠီန့ၣ်လၢဟံၣ်နီၤ, လၢဘိၣ်န့ၣ်ပှၤယကနုာ်လီၤ ဝ့ၢ်မးကမနီၤ, အီၣ်ဘၣ်တကိး, အဝံသိက့ၤမး. တနံၤညါဒီး ဒီပုၢ်ဝဲၢ်နီၤ, ဝံၣ်ဝံၣ်ကးကးဆိကမိၣ်ဒ်နီၤ, ထးခိၣ်စူၣ်ရ့နီၤ, မ့ၢ်ထးခိၣ်စူၣ်န့ၣ် ဟဲက့ၤလီၤအိၣ်တကိးလၢခံ, ဟဲက့ၤလီၤ ကွၢ်လၢဃုမ့ၢ်ထီၣ်တနံၣ် ဟဲက့ၤလီၤအိၣ်တကိး, ပလီၢ်ကိၢ်ဘၣ်, ဟဲက့ၤဝံၤဒၣ်ကုၤလဲၤလဲၤလီၤအံၤ, ယတ့န့ၢ်ကုၤဒီးဒူၣ်, အထၢကုၤဒီး, လၢကုၤတလီၤဒံၣ်အိၣ်, အိၣ်ကိးမံၤ, ယတ့ဟးချ့ဒီး, ပှၤနီၢ်မကွံမ့ၢ်ဟးချ့မးဒီပုၢ်ဝဲၢ်, ပှၤသုးက့တၢမ့ၢ်ဟးချ့ဘၣ်ဆွဲဟးသံ ခီမဲမၤတၢ်ဘၣ်မၤဟးညိဘၣ်ဘၣ်န့ၣ်, ဝံၣ်တပှၢ်နီတမံၤနီၤ, ဒီပုၢ်ဝဲၢ်, အဘၣ်တကိးနၤဝဲ, ဝံၣ်ကိးမး, ဝံၣ်လီၤတ့ၢ်, ဝံၣ်မ့ၢ်လီၤတ့ၢ်တကွၢ်န့ၣ်လီၤသးကျိးဖိကဲးကဲန့ၣ်, လၢသီတကျိးဒီးလံနီၤ ဒီပုၢ်ဝဲၢ်ဒီး, အီၣ်ဝံၣ်တပှၢ်လီၤ တနံၤညါဒီပုၢ်ဝဲၢ် ဝံၣ်ဝံၣ်ဒီးဝဲကးကးဆိကမိၣ်ဒီးနီတမံၤနီၤ, ကုၤဒီးကးကးလီၤဒီပုၢ်ဝဲၢ်ဧၢ, ကုၤဒီးဘၣ်ဒီးအဘူးထီၣ်လၢကဝဲၢ်ဟီလံနၤ ဖဲညါဒီပုၢ်ဝဲၢ်နီၤ, အဖိဒ်သိးလၢအအိၣ်ဒီလိၣ်ဒီလိၣ်ကျါတအိၣ်လၢၤအါဘၣ်နီၤ ဃုမနီၤ, မ့မ့ၢ်ကဘိၣ်ဒုးအိၣ်ဒံးမး, လၢမိၢ်လိၣ်ကျါဒုးတအိၣ်လၢၤအါဘၣ်, ဆိကမိၣ်ဒုးခါခါဒီးကဝဲၢ်ဟီကယီယီလံ ကုၤတၢ်လိၣ်ဒုး, ဘၣ်သ့ၣ်တခီညါပကအီၣ်ဘၣ်က့ၤဖဲတၢ်နံၣ်ညါတၢ်ကတၢၢ်ဧါနီၤ, ကအီၣ်ဘၣ်ဒံးခီခီဒံး ယတဘၣ်ယဲဘၣ်နီၤ ဟဲဃုအီၣ်ဘၣ်ခီခီဒံးနီၤ. မ့ၢ်ကုၤကလးဒ်ဒုးကဝဲၢ်လံ, တၢ်မ့ၢ်ဒုးအအိၣ်ဒံး ပူၤဖျဲးပူၤဖျဲး, ဝံၣ်မးဒီပုၢ်ဝဲၢ်, မူသံသိတိၢ်ဒီးဒ့ၣ်, ဝံၣ်သံနီၤ, ညါမူစွဲ, ဝံၣ်တပှၢ်, ဒီပုၢ်ဝဲၢ်, အကဲမ့မ့ၢ်ကုၤတၢ်လိၣ်ဒီးအလဲၤဘျီအလဲၤနီၤ, မ့မ့ၢ်ကုၤကလးဒ်ဒီးအလဲၤနာ်ကသ့ၣ်နဃုအီၣ်ဒီးအအိၣ်ဒံးနီၤ ဃုမနီၤ, အဝဲတလီၤအုၣ်ဘၣ်မး, အိၣ်ကလၢသဲၣ်ဖးထီၣ်ယါန့ၣ်. ပှၤဝံၣ်တပှၢ်ဒီပုၢ်ဝဲၢ်, အီၣ်ဘၣ်တကိးနၤဝဲ, ဝံၣ်ကိးမီၤဝံၣ်လီၤတ့ၢ်ကျး, ဃုမနီၤ, ပှၤလ့ထံၣ်, ဒီးဒိၣ်ပာ်ခိၣ်တူၢ်တၢ်, ပှၤဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, အဝဲဒၣ် က့ၤကိၢ်ဒီးလီၢ်သ့ၣ်ဝံၣ်မး, ဒီးကုၤကလးဒ်နီၤ, ထံဆၢတပှၢ်က့လီၤ, မၤဟီထံဘၣ်သ့ၣ်ထံအိၣ်. ဝံၣ်ကိးမီၤဃုမီၤ, ဝံၣ်မး, မံၤလၢဒဲးအီၣ်ဒီးတၢ်ဝံၣ်ယဲဒီပုၢ်ဒီဝဲၢ်, ကးတသ့ဘၣ်, လၢပဂီၢ်ဒၣ်ကဲတၢ်ဝံၣ်မးနီၤ. ပဆိကမိၣ်ဒီးပဒီပုၢ်ဝဲၢ်နီၤနီၤအီၣ်ဝံၣ်က့ၤနီၤ, အီၣ်ဝံၣ်ဒ်သိးပှၤန့ၣ်လီၤ. တၢ်အီၣ်လၢပှၢ်ပူၤနီၤ ဒီပုၢ်ဝဲၢ်, ခီညါတၢ်အီၣ်တၢ်လူၢ်ဖးဒိၣ်မး, ဟဲဃုတၢ်လူၢ်ဖးဒိၣ်ဒီးလံဒီပုၢ်ဝဲၢ်, တၢ်လူၢ်ဖးဒိၣ်ခီၣ်ဆ့ၣ်န့ၣ် ဒီပုၢ်ဝဲၢ်နီၤ ပကွၢ်ကၠိလီၤန့ၣ် ဖျါဖးအါညါ, လီၤတသ့ကဲလိာ်ဘၣ် တၢ်လီၢ်န့ၣ်တၢ်ဘံ, နီၢ်ဃုမီၤနီၤ, တၢ်ဘံဒိၣ်နီၤ, ဘံဒိၣ်ကလၢာ်, ဘံထီၣ်ထူၣ်ဒီး ကွၢ်လီၤန့ၣ်မၢလီၤပျံၤ, မၤပ့ၢ်ဘၣ်, လီၤဘူၣ်ဘၣ်, ဝံၣ်မးဒီပုၢ်ဒီဝဲၢ် အီၣ်ဘၣ်တကိးမံၤတပၤ, ယလဲၤလီၤဘံအီၣ်တလိၣ်န့ၣ်မး ယဘၣ်ဟဲက့ၤဂီၤလၢခံအီၤဒီပုၢ်ဝဲၢ်, ယကၢ်သးသ့ဘၣ်. န့ၣ်နီၤ ဖဲတၢ်လူၢ်ဖးဒိၣ် အခါလၢကပၤစဲးဒ်လီၤနီၢ်ဃုမီၤနီၤ. မ့မ့ၢ်လၢတံၤဒ်ဟးဝဲသ့ၣ်ညါဘၣ်. ဝံၣ်မးဒီပုၢ်ဝဲၢ်, ဆၢတပှၢ်. ကိးတဘျးနီတဘျီန့ၣ်. နဘျၢပယဝဲဖးဒိၣ်ဘျီ နဘျၢန့ၢ်ပယတၢ်ဖီလာ်လီၤနထံၣ်နဟု တဒါခီပူၤဘီၣ်ဒ့ၣ်. ဝံၤမးဒီပုၢ်ဒီဝဲၢ်, အဝဲတကိး, ဝံၤလီၤတံၢ်လီၤဒီပုၢ်ဝဲၢ်, ဖုတၢ်လူၢ်ကသူအီၤဝံၤဝံၤ, မုာ်သၣ်တီၤဝံၤဝံၤ, ဝံၤတပှၢ်နီၤ ကမနီၤ, ဝံၤလီၤတံၢ်လီၤဝဲ, ကတလီၤဒ်ထံဃုဖီဒီး ဝံၤ, ကလီၤဒ်န့ၣ် အပှၢ်နၤတဲဝံၤနီၤဒီပုၢ်ဝဲၢ်နီၤ, ဝံၤသိးက့ၤမး. အတၢ်တဲ, ပဘျၢခံကျီၢ်န့ၣ် မ့ၢ်တလဲၤဘၣ်ကမနီၤ, ကျီၢ်ဖးဒိၣ်နီၤ. အဝံၤဝံၤအီကးကးတနံၤညါဒီပုၢ်ဒီဝဲၢ်, ဝံၤဝံၤကးကးနီၢ်ခုဘၣ်နီၤ, ဝံၤဝံၤကးကး, အကလါကျါတဘ့ၣ်ဘ့ၣ်တအံၣ်ဘၣ်ဒီပုၢ်ဝဲၢ်, ပမၤနွံဘ့ၣ်လီၤ, မ့ၢ်ကဘိကျါပမၤလၢကၠီ မ့ၢ်အကုၢ်ဖျါဘိန့ၣ် ကဲပတံၤတၢ်မးနီၤ, ပတံၤမ့ၢ်ပက့ၤကၠီနၢ်ဖိမးနီၤ. ကၠီဖိမုၣ်, ယတံၤနၢ်ကတဲန့ၢ်ဝဲကလါဒီးဒူ, အတၢ်ပှဲၤကးဒုးညါဝံၤထီၣ်မုၢ်ကီးလဲၤကၠီန့ၣ် မုၢ်ကနီၤဟးသ့ၣ်ညါဘၣ်, ယဘၣ်ဘၣ်နီၤ. အကၠီန့ၣ်မုၢ်ဂၤ, ကၠီမုၢ်ဂၤဖဲ, မုၢ်ဂၤမုၢ်န့ၣ်, မုၢ်တဟီမုၢ်, ဟဲအိၣ်ဒီးဒ်အဖိန့ၣ်, လဲၤကၠီန့ၣ်ဒၣ်, အတခွါမုၢ်န့ၣ်, ဟ့ၣ်တဲဘၣ်မၤဟ့ၣ်ဘၣ်ဖိ, လၢတကျိၤလံဒီပုၢ်ဒီဝဲၢ်, ဘျဲအံၤဘၣ်. တနံၤညါ တၢ်ဘၣ်တစှၤဘၣ်ဒီပုၢ်ဝဲၢ်, သၢကျိာ်, အဝဲတကိးဒီပုၢ်ဒီဝဲၢ်ဝံၤမး, ဝံၤကတၢၢ်ဒီပုၢ်ဝဲၢ်, ဝဲဒၣ်တပဲာ်ဒီးအခံပအိၣ်နီၤ, မုၢ်ကီးယချီထီၣ်ဝဲတဘၣ်, ကလါအီဒ်သ့ၣ်ထံဆၢမးဒီပုၢ်ဒီဝဲၢ်, ဒီပုၢ်ဝဲၢ်အီၣ်ဘၣ်တကိးနီၤ. လူတီလၢဒဲးယၤ နၢ်ဘၣ်ဒီးထိၣ်ဖိလံၣ်ဖိကိးနီၤ ခုဘၣ်နီၤ. ဝံၤမးဒီပုၢ်ဝဲၢ်, တနံၤညါပဖီကုၢ်နၢၤနၢၤ, ပှဲၤပှဲၤဟဲမီခါတဘ့ၣ်န့ၣ်ဒီး, မၤလၢကပၢၤဖျၢၣ်တကြီဒီး, မၤလၢပကပၢၤဖျၢၣ်ဒ်ဆံးတကးစဲး ပတံၤကပၢၤမ့ၢ်ဖးဒိၣ်ဒ်တကြီနီၤ. ကလီၤဒ်ဝံၤမးဒီပုၢ်ဝဲၢ်, အီၣ်ဘၣ်က့ၤတအါလၢၤဘၣ် ခီညါပန့ၢ်စါကီးလီၤနီၤ လၢမ့ၢ်နီၤ, အအိၣ်က့ၤတအါလၢၤနီၤ, လီၤစှၤလံနီၤ, လီၤစှၤလံဒီပုၢ်ဝဲၢ်. မ့ၢ်ကဒါလိဒုး, ဖဲမီမီတသီခံသီသၢသီဒုးအိၣ်ဒံး, ထီၣ်စ့ၣ်တုၤထီၣ်လံဒီပုၢ်ဝဲၢ်. တဟးထံၣ်ကဘိၣ်အနီၢ်ကဘၣ်လၢလံကါ, တသီခံသီသၢသီဒုးအိၣ်ဒံး. လၢပဟဲထၢအဂ့ၢ်ဒီပုၢ်ဝဲၢ်ဖဲ တၢ်လူၢ်ဖးဒိၣ်ဝံၤသီသီတခီန့ၣ်နီၤ, ဝံၤဘျီန့ၣ်, ပှၤညီလၢပဟံၣ်န့ၣ် ဟဲထီၣ်ဒီဒူၣ်နီၤ ဒီပုၢ်ဝဲၢ်, ညီမဲာ်ဖျူန့ၣ်, တဂၤက့ၤဝံၤတဝံၤ တဂၤက့ၤဝံၤတဝံၤ သးခုဝဲဂ့ၤကတၢၢ်, အသ့ၣ်ညါဝဲလၢကၠီဒါန့ၢ်ဝဲဒၣ်ဘျီသးခုဝဲဂ့ၤကတၢၢ်နီၤ, ခိၣ်တိတဟဲဃုဝဲနီတဂၤဘၣ်, မ့ၢ်တလဲၤဘၣ်မး, ဆိဝဲဒၣ်တၢ်တအိၣ်ဘၣ်ဒံးဧါ, ဟဲဃုအီၣ်ကုာ်ကလီဒံးဟီတန့ၢ်ဒၣ်ဘၣ်နီၤ, လီၤဝဲထံၣ်ဒၣ်လၢကၠီဒါန့ၢ်ဒၣ်ဘျီဝဲအဲၣ်ဝဲဂ့ၤကတၢၢ်မး. တၢ်တဂီၤညါပဟဲဒၣ်ဂီၤယခုမးနီၤ, 4 နၣ်ရံၣ်, 4 နၣ်ရံၣ်ဘျဲၣ်, စးလၢဟဲလၢဟံၣ်, အိၣ်လၢနီၢ်ဘိန့ၣ်, ဟဲကီးဒီးမဲာ်ဖျူပျၢ်. ဝံၣ်မးဒီပုၢ်ဝဲၢ်, ဒ့တိၢ်သ့ၣ်ဝံၣ်မး, ပမ့ၢ်သ့သိးနီၤဃုမးနီၤ, မ့ၢ်ဖျဲၣ်မ့ၢ်ဒၣ်, မူခိၣ်မ့ၢ်စူၤပလဲၤလံအခီနီၤ. ဒ့ၣ်ထီၣ်ကလီကၠီတိၢ်ဝံၣ်မးဒီပုၢ်ဝဲၢ်, မ့ၢ်တလူဒီးထံချီဘၣ်, ကၢ်သ့ၣ်နမူမး, လၢဒီပုၢ်ဝဲၢ် ဝံၣ်မး, လူၤထံကျီဘ့ၣ်ဘျိးလၢ ကါတသ့လၢ ဖးဒိၣ်တအိၣ်နီၤ ဒီပုၢ်ဝဲၢ်. ဝံၣ်မး. ဝံၣ်လီၤတ့ၢ်လီၤနီၤ ဖုမနီၤ. ဝံၣ်မးဒီပုၢ်ဒီဝဲၢ်. ဝံၣ်မးဝံၣ်ကိးမံၤဒဲးဒီပုၢ်ဝဲၢ်. မ့ၢ်တိၢ်ဒီးဒ့ၣ် ကိးခါသ့ၣ်ဝံၣ်, ကုၤဒီးဝံၣ်, ကုၤကျါဒ်လၢသ့ၣ်ဝံၣ်. လီၤ, တကျိး, တၢ်သုးဘိဃီဟံၣ်စဲးနီၤ. န့ၣ်ဝဲလဲၣ်, ကမၤန့ၢ်တကျိးဒီး, ပှဲၤပှဲၤဒီး နအီၣ်လၢဘျီ နဘိလီၤဒီး မီခါပလိလၢဒီး နအီၣ်လၢဒီးလံဘျီ. နလံဒီးဝဲက့ၤကူဖိဒီး အဝဲဒၣ် ကုမလိနီၤ. တၢ်ဒါဒိၣ်တၢ်ဂ့ၤတုၤလီၤဝံၣ်. ဒီပုၢ်ဝဲၢ်မၤစၢၤလီၤဝံၣ်ဝံၣ်တဂ့ၤ မ့ၢ်ဟးတမၤန့ၣ်, မၤစၢၤလီၤဝံၣ်ကစၢ်ဂီၢ်တယဲၢ်ဘၣ်. မိၢ်ဂ့ၤသံသိးဒီးဒ့ၣ်ကျါနၤလံ ဒီပုၢ်ဝဲၢ်နီၤ ညါညါဒုး, အနၤလံနီၤ ခုမနီၤ. အီၣ်ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, အိၣ်ဒီးက့ၤ ပကုၤတကျီလီၤ. ဃုအီၣ်မုာ်မး ဒီပုၢ်ဒီဝဲၢ်, ဟးလၢတၢ်လူၢ်ဖးဒိၣ်, ဃုအီၣ်မုာ်တပှၢ်ဂၤဒီပုၢ်ဝဲၢ်. အီၣ်ဒုးဝံၣ်လီၤတံၢ်ကျါလီၤ. ဝံၣ်လီၤတံၢ်ကျါ, ဃုအီၣ်မုာ်မုာ်အီၣ်ဝံၣ်ဝံၣ်လီၤ ဒီပုၢ်ဝဲၢ်. ဝံၣ်တမ့ၢ်ဝံၣ်ဖိသၣ်ဘၣ် ဝံၣ်တပှၢ်. ဝံၣ်မးဒီပုၢ်ဝဲၢ်. ခဲမိၢ်န့ၣ်ဒီး ကုမ့ၢ်ထီၣ်ဒီး ဃုအီၣ်ဘၣ်တကိးဒီး ဒီပုၢ်ဝဲၢ်နီၤ. အီၣ်ဘၣ်တကိး ဝံၣ်မး အီၣ်တပုၢ်တဝဲၢ်နီၤ. ဝံၣ်မး. ပဝဲဒၣ်လူၤမုၢ်တဝါယွၤန့ၣ် ဒီပုၢ်ဒီဝဲၢ်ခါအံၤဒ်မုၢ်ဃ့လီၤ. ခံနၣ်ရံၣ်ဘိကအိၣ်လံ. အိၣ်လံ. အိၣ်လံဧါ. ခံနၣ်ရံၣ်ဘျဲၣ်လံ. ဟဲမ့ၢ်တဆိဘၣ်ဒီးက့ၤဘၣ်မုၢ်ဟါ. မုၢ်ဟါဝဲ. နီၢ်ဘၣ်ဒံးဟဲဖဲအိၣ်ခိးန့ၣ် ဘၣ်ကုၤယဲလီၤမ့ၢ်ဧါ. ဘၣ်တၢ်လူၢ်ဖးဒိၣ်ခိၣ်ဒီပုၢ်ဝဲၢ် ပက့ၤတုၤလၢဃိးနၣ်ရံၣ်ညါ. တကၠီဘၣ်တၢ်မံဘၣ်ပျါ. နီၤ. မုာ်မး တၢ်ကဘီ ပနၢ်စဲးနီၤ. နဘၣ်ပာ်ဝဲပမ့ၢ်အိၣ်ဒံးစဲးဒံးဒီး ပနတပာ်ဒံး ပ့ၢ်ဝဲလဲၣ်. ဝံၣ်မးဒီပုၢ်ဒီဝဲၢ်, ဃုအီၣ်မုာ်မးအီၣ်ဝံၣ်မး, ကၠီဒါအီၣ်ဘၣ်စါတစဲးဘၣ်ဒီး, ဒီးဘၣ်စါစဲးကိးပူၤအံၤဘၣ်ဒီးခီညါ, ဒီပုၢ်ဝဲၢ်, ဒီပုၢ်ဝဲၢ်တဲတၢ်ဝံၣ်ဝံၣ်ဂ့ၤ တဲတၢ်ဝံၣ်ဝံၣ်မၤအီၣ်ဝဲအါမး, ကစၢ်အီၣ်ဘၣ်က့ၤစါလီၤ. တၢ်အီၣ်ဝံၣ်မး. အီၣ်မးတဘျဲဒံးဘၣ်. တၢ်နၤဒီပုၢ်ဝဲၢ်, မ့ၢ်သၢကျိး, ကုကျါနၤ, ဒီပုၢ်ဒီဝဲၢ်, အဝဲဒုး, မ့ၢ်ဂ့ၤထံဒီးကျါနၤဒီပုၢ်ဝဲၢ်နီၤ, ဃုအီၣ်မုာ်မးအီၣ်ဝံၣ်မး, လူဒဲး, ကုကျါအီၤဒ်ဒီး, အဝဲဒၣ်က့ၤကိၢ်ဒီးကျါနၤ, တနံၤညါဒုး ဃုအီၣ်တၢ်ဒီးမုာ်တပှၢ်လီၤဒီပုၢ်ဝဲၢ်, မုာ်မး, ဟဲထီၣ်မုၢ်ဝါဟီဒီး, ပဟဲဒၣ်ဒၣ် ပဆိကမိၣ်ပဟဲဒၣ်မုၢ်ဝါဂ့ၤဘၣ်မး ပဟဲလၢသ့ၣ်ပှၢ်ကျါ ပတဟဲဒီးစဲးကဲးတသ့နီတကုာ်ဘၣ် တၢ်ခီညါဒီပုၢ်ဝဲၢ် မူခိၣ်စူၤဘၣ်ဒိၣ်ယၤ, ပဟဲလၢဃီလီၤ. ပဘၣ်ဟဲကျဲလၢ, ကျဲန့ၣ်အိၣ်ဒီးသ့ၣ်ပှၢ်ကျါန့ၣ်ဧါ, တၢ်ခံး, တၢ်ခံးဘျီပသးအုးလၢအိၣ်ဒီးဂုၢ်ဒီးဒးမး မ့ၢ်တကၠီတၢ်မံဘၣ်နီၤ, ပဟဲကၠီဒီးတၢ်မံ, ပဟဲလၢကျဲဒီးပတိၢ်ဘၣ်ဒီး, ဒ့ၣ်တလိၣ်ယဲဒီပုၢ်ဝဲၢ် အိၣ်တစးယဲဘၣ်, ဝဲန့ၣ်, တတဲလံတဲလီဘၣ်နီၤဒီပုၢ်ဝဲၢ်နီၤ, အိၣ်ဖှိၣ်ကဒိၣ်န့ၣ်, အိၣ်ဖှိၣ်ကဒိၣ်န့ၣ် တဘ့ၣ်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 န့ၣ်မး, မ့ၢ်တဲပိာ်တဲမိၢ်ဘၣ်ဒီး အဘ့ၣ်လၢကယၤဒီးအိၣ်, နဆိကမိၣ်ဘၣ်, တဲလံတၢ်ဘၣ်န့ၣ် တဲယိယိန့ၣ်, အဝဲဒၣ်, တစးဘၣ်နီၤ, ဖီၣ်တၢ်တၢ်ဒီး န့ၢ်ဘ့ၣ်ဆံဘျဲၣ်ဒီး ယလူၤဖီၣ်တဘၣ် နီၤ, ဘျီပထံၣ်လီၤပတဲလဲၤလီၤဖီၣ်ဒံးဃီဘၣ်မး, ဟ့ၣ်ဒ်န့ၣ်မး, အတဲယၤမတၤဒုလီၤန့ၣ်, တဒ့ၣ်, တထံၣ်ဘၣ်ကဲဒီး တၢ်အိၣ်အါယၤန့ၣ် ယၤမး ယစးလၢယဟးလံအီၤဒ့ၣ်, ယထံၣ်ဘၣ်ဒ့ၣ်အါယၤန့ၣ်နီတဘျီဘၣ်မး, ဘျီဒီး, တၢ်ကပီၤဟီဒံးဘျီ, တဲလိာ်သး, ယတမ့ၢ်ဖီၣ်န့ၢ်ဘ့ၣ်, မၤတဲဖီၣ်မ့ၢ်န့ၢ်ဖီၣ်သု, အယဝါလီၤကဲလီၤ, ဝါလီၤဆူဘိခံဒုတၢ်, ဟးလူၤပိာ်လူၤပိာ်ဝဲတၢ်စံၣ်လၢာ်, ဝဲလူၤပိာ်ကဲနၤလဲၤလိၣ်ဘျီ တန့ၢ်ဒီးဘ့ၣ်ယဲနီၢ်ခုမးနီၤ, ဖီၣ်န့ၢ်မုာ်ဘျုးဘ့ၣ်ယဲမးနီၤ, န့ၣ်မး တိၢ်အီၣ်ဝံၣ်ကတၢၢ်, ကဲဒီပုၢ်ဝဲၢ်နီၤ တနံၤညါဒီး ပဃုအီၣ်တၢ်မုာ်တပှၢ်လီၤ, ဝဲဒီးအီၣ်ဒီးဝံၣ်မး, တနံၤညါဒီး အီၣ်အီဝံၣ်မးနီၤ ဒီပုၢ်ဝဲၢ်နီၤ ပကမၤကတၢၢ်ကဲလီၤနီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢဟဲကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဒီးဆီန့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လီၤ subscribe န့ၢ်ပှၤနီတစဲး, ကဲပတိၢ်လီၤပသးလၢခံတဘျီဒီး တၢ်ဘျုးဖးဒိၣ်ဆိပာ်ကိးဂၤဒဲး, สวัสดีค่ะ.